ကဲ အိၣ်ဆူၣ်အိၣ်ချ့ဒီပုၢ်ဝဲၢ် တံၤသကိးသ့ၣ် မ့ၢ်နီၤ အိၣ်ဃူအိၣ်ဖိး အိၣ်မုာ်ဆိးပၢၤ လၢတၢ်လီၢ်တပူၤလၢ်လၢ်မ့ၢ်ဂ့ၤန့ၣ် ပမ့ၢ်ဝဲဒၣ်ပှၤကညီဖိလီၤ. ပမ့ၢ်ဝဲဒၣ် the Karen people ကီၢ်သူလ့ၤဖိ မ့ၢ်နီၤ တၢ်လၢပမိၣ်န့ၢ်တၢ်လီပလိာ်ဘၣ်န့ၣ် မ့ၢ်ဝဲဒၣ် ပပှၤကလုာ်အိၣ်ဘၣ်ဆိးဘၣ်လၢအလီၢ်အကျဲ အဟံၣ်အဃီ မ့ၢ်နီၤ ဒီးအထံအကီၢ်ဒၣ်ဝဲ မ့ၢ်နီၤ တၢ်မုာ်တၢ်ခုၣ် တၢ်ပၢတၢ်ပြး မ့ၢ်နီၤ တၢ်မၤအၢမၤသီလိာ်သးသုတအိၣ်တဂ့ၤ မ့ၢ်နီၤ တၢ်ဒီသဒၢသ့ၣ်တဖၣ်ညါ တၢ်လၢပလိၣ်ဘၣ်လၢပပှၤကလုာ်အဂီၢ်န့ၣ် အိၣ်အါမး အါမံၤအါမျိုး ပမ့ၢ်တဲန့ၣ် မ့ၢ်နီၤ အိၣ်တီဒူၣ်လီၤ အိၣ်ခဲလၢာ်ခဲဆ့န့ၣ်က့ တဲသ့ကလီၤ မ့ၢ်နီၤ အဃိန့ၣ် အိၣ်ခဲလၢာ်လီၤ. ပကဘၣ်မၤဆိဖဲလဲၣ်တခါလဲၣ် ပကဘၣ်မၤလၢခံဖဲလဲၣ်တခါလဲၣ် ပတယာ်တဘၣ်တဘျီ တဘျီညါန့ၣ် ပပိာ် ကျဲကျီသးလၢာ်သွါ မ့ၢ်နီၤ အဃိန့ၣ်ဒီး ဖဲပတၢ်ခွဲးတယာ်အိၣ်တဂၤတစဲးတဂၤတစဲးဒီး ပကတဲဒီး ပကဟ့ၣ်နီၤလိာ်သကိးဒီး ပကဆိကမိၣ်ထွဲသကိး မ့ၢ်နီၤ တနီၤနီၤန့ၣ် ကဘၣ်မၤမနုၤလဲၣ် ကဘၣ်အိၣ်ဒ်လဲၣ် ကဘၣ်ရဲၣ်ကျဲၤတၢ်ဒ်လဲၣ်မးန့ၣ် တသ့ၣ်ညါဝဲလၢတယာ်ဝဲတဘၣ်လၢၤဘၣ်နီၤ တလိၣ်မၤနီတမံၤဘၣ်နီၤ အိၣ်အ့ၣ်ဆ့ဆ့န့ၣ်ဟီ တၢ်ဂ့ၢ်ကီဒိၣ်ဘၣ် မ့ၢ်တဲလၢလၢာ်န့ၣ်မ့ၢ်နီၤ နာ်က့န့ၣ် အိၣ်သ့အီၣ်သ့မၤသ့ဖံးမၤသ့ဒီး ပတဲလၢဘၣ်စံးဘျုး ဘၣ်တဲလၢတၢ်ဘျုးလံမ့ၢ်နီၤ အခီပညီန့ၣ် တၢ်ကွၢ်ဆၢၣ်မဲာ်ဒုးတညီဘၣ် တညီဘၣ် ပှၤကညီဖိသ့ၣ် အဃိန့ၣ်ဒီး ဟ့ၣ်ဂံၢ်ဟ့ၣ်ဘါလိာ်သးလီၤမ့ၢ်နီၤ အိၣ်မုာ်ဆိးပၢၤ အဲၣ်လီၤကွံလိာ်သး တိစၢၤမၤစၢၤလိာ်သးမ့ၢ်နီၤ လီၤဆီဒၣ်လၢ တၢ်ကစီၣ်ကွၢ်ဘၣ်ယမဲာ်တထံၣ်န့ၣ်ဟီန့ၣ်လၢ ပယီၤသ့ၣ်တဖၣ်ညါန့ၣ်မ့ၢ်နီၤ အဝဲ အသုးန့ၣ်မ့ၢ်နီၤ အသွဲတသီၣ်ဆ့ကၤသုးဘၣ်ဒီး အသွဲလဲၤသုးနုာ်လီၤသးလၢ ပှၤဟံၣ်သဝီဖိအကျါမ့ၢ်နီၤ လဲၤသံကွၢ်လဲၤရ့လိာ်သးယဲန့ၣ်မ့ၢ်နီၤ ရ့ပရ့ပိာ်မ့ၢ်နီၤ လၢခံကတၢၢ်အီၤန့ၣ် အကဲလၢပယီၤသုးဒီးမဲာ်ချံဘၣ်ဒုန့ၣ်မ့ၢ်နီၤ လၢန့ၣ်ဟီ ဖဲအလဲၤရ့လိာ်သးဒီးပှၤသဝီဖိအဆၢကတီၢ်န့ၣ် တဲပှၤသဝီဖိတဲပၠးတၢ်ဂ့ၢ်တၢ်ကျိၤ သ့ၣ်ညါဝဲပှၤအံၤ သ့ၣ်ညါအံၤနၤန့ၣ် ဘၣ်ထွဲဒီး PDF လီၤ ကံန့ၣ်မ့ၢ်နီၤ ဘၣ်ဒုန့ၣ် လၢခံဒီး ဟဲဖီၣ်က့ၤဝဲဒီးဒိးသံမၤသံက့ၤဝဲဒ်န့ၣ် အဃိန့ၣ်ဒီး ပှၤလၢသုတသ့ၣ်ညါဘၣ်နီၤ လၢသုကျိၣ်သုကျါမ့ၢ်အိၣ်န့ၣ် လၢသဝီဖိသ့ၣ်တဖၣ်ညီဟ့ၣ်ပလီၢ်မ့ၢ်နီၤ မ့ၢ်ဟဲရ့လိာ်သးဒီးသုန့ၣ် တဘၣ်တဲအီၤတၢ်ဂ့ၢ်တၢ်ကျိၤသ့ၣ်တဖၣ်ညါလၢ သုသးဆါပယီၤမီၤစိရိၤ သုထီဒါအီၤတဂ့ၤ မ့တမ့ၢ်ဒီးသုဟ့ၣ်တၢ်ပျဲဟ့ၣ်တၢ်ခွဲးတၢ်ယာ်လၢ PDF တဂ့ၤမ့ၢ်နီၤ မ့ၢ်သ့န့ၣ်အိၣ်လၢသုလီၢ် တၢ်လၢသုထံၣ်ဆၢမ့ၢ်သ့ဟီန့ၣ်နီၤ တဲအီၤသုဝဲသ့ၣ်လၢ I don't know ကျွန်တော်မရှိဘူး ကျွန်တော်မသိဘူး မ့ၢ်နီၤ ယတသ့ၣ်ညါဘၣ်ဒီးဝံၤလီၤ မ့ၢ်နီၤ နသ့ၣ်ညါတအါတဂ့ၤနီၤ နသ့ၣ်ညါတအါထးခိၣ်လဲၣ်န့ၣ် အဝဲ နထးခိၣ်အါန့ၣ် ပှၤတဲလၢညၣ်ပာ်မီၢ်မ့ၢ်သံလၢထးခိၣ်န့ၣ်မ့ၢ် အိၣ်ဒီဒူၣ်လီၤနီၤ ပှၤသံလၢပှၤထးခိၣ်န့ၣ်မ့ၢ်နီၤ အဃိန့ၣ် ပကပလီၢ်သး ပကတဲတၢ်တမံၤမံၤန့ၣ်မ့ၢ်နီၤ ဟ့ၣ်တၢ်ဂ့ၢ်တၢ်ကျိၤလၢပှၤဂၤန့ၣ် ပလီၢ်သးမ့ၢ်နီၤ အရ့ဒိၣ်ကတၢၢ်န့ၣ် ယတသ့ၣ်ညါဘၣ်ဒီးဝံၤလီၤမ့ၢ်နီၤ နသ့ၣ်ညါဒၣ်မ့ၢ်အါတလၢန့ၣ်က့န့ၣ် တညီလၢနဂီၢ်စ့ၢ်ကီးဘၣ် အဃိန့ၣ်နီၤ ပလီၢ်သးမ့ၢ်နီၤ ပှၤကညီဖိသ့ၣ်လၢသဝီပူၤလၢကီၢ်ပယီၤပူၤမ့ၢ်ဂ့ၤမ့ၢ်နီၤ ခဲန့ၣ် ပယီၤသုးပၠီကၠါမ့ၢ်နီၤ အဝဲဟဲလီၢ်အသးန့ၣ်မ့ၢ်နီၤ ဒီးဟဲရ့လိာ်သးဒီးနၤ လၢခံကဲတက့ၢ်လၢနဒုၣ်နဒါဒိသံချီနၤလီၤမ့ၢ်နီၤ အလီၤပျံၤတံၢ်လီၤဒီးတခါန့ၣ် အဃိန့ၣ် ပှၤဟဲရ့လိာ်သးဒီးပှၤလီၤဒီးနီၤ လၢခံ ကဲဒီးလၢ ဟဲန့ၢ်တၢ်ဂ့ၢ်တၢ်ကျိၤမ့ၢ်နီၤ သ့ၣ်ညါဝဲဒၣ်လၢအပထီဒါပယီၤသုး ပဆီၣ်ထွဲဝဲဒၣ် PDF ပဆီၣ်ထွဲဝဲဒၣ် ပှၤလၢအထီဒါမီၤစိရိၤဝံၤဒ်န့ၣ် အဒိသံချီချီပှၤနီၤ ဘၣ်ထံးတဘျုးဂၤလံမ့ၢ်နီၤ အလါ အဃိန့ၣ်ဒီး အိၣ်ဒီးတၢ်ပလီၢ်ပဒီသးလီၤမ့ၢ်နီၤ ကွၢ်ကဒါက့ၤ အဝဲ ပကတဲလၢ ဟီၣ်ခိၣ်မ့ၢ်နီၤ ဟီၣ်ခိၣ်တၢ်အိၣ်သးတၢ်ကဲထီၣ်သးဟီန့ၣ် ခဲခဲအံၤန့ၣ် ပသ့ၣ်ညါလၢအံၣ်စရ့လးမ့ၢ်နီၤ အံၣ်စရ့လးဒ်ပတတဲလၢအဂ့ၢ်ဘၣ်တသ့မ့ၢ်နီၤ ကဲ တၢ်ဂ့ၢ်လၢအရ့ဒိၣ်မ့ၢ်နီၤ အဝဲတၢ်ဒုးတခါအံၤမ့ၢ်နီၤ လၢာ်ဝဲဒၣ်ကျိၣ်စ့တဖၣ်ညါ ဖးအါညါမ့ၢ်နီၤ ပမ့ၢ်တဲလၢအပူၤကွံာ်န့ၣ် Ukraine ဒီး Russia အတၢ်ဒုးန့ၣ်မ့ၢ်နီၤ ဖးဆူၣ်လံဖးနးလံမ့ၢ်နီၤ လၢကျိၣ်လၢစ့ဒီဒူၣ်လံန့ၣ်မ့ၢ်နီၤ ပမ့ၢ်တဲအံၣ်စရ့လးတၢ်ဒုးခဲအံၤန့ၣ် ဒိၣ်န့ၢ်ဝဲန့ၣ် ဒိၣ်န့ၢ်ဝဲန့ၣ် တဘျုးစၢၤညါမ့ၢ်နီၤ တၢ်စုကဝဲၤသ့ၣ်တဖၣ်ညါဘၣ်တၢ်သူအီၤကိးနံၤဒဲးမ့ၢ်နီၤ တၢ်လၢစုကဝဲၤကျိတဖျၢၣ်တဖျၢၣ်န့ၣ်မ့ၢ်နီၤ အဝဲပမ့ၢ်တဲန့ၣ် missile တဖျၢၣ်ဝဲန့ၣ်မ့ၢ်နီၤ အဝဲဒၣ် ပှၤခးလီၤဝဲန့ၣ် ပှၤသူဝဲန့ၣ်မ့ၢ်နီၤ အပှ့ၤန့ၣ်မ့ၢ်နီၤ ဒိၣ်န့ၢ်ဒံးယမၤဒီးတနံၣ်ညါန့ၣ် အစ့ဒံးမ့ၢ်နီၤ ခးလီၤတဖျၢၣ်ဝဲန့ၣ်မ့ၢ်နီၤ တနံၣ်တကးဘၣ်သ့ၣ်တၢ်မူတကၠိဝဲမး ယဃုတနံၣ်မ့ၢ်နီၤ စ့ဝဲန့ၣ် အပှ့ၤဖးဒိၣ်ညါမ့ၢ်နီၤ ဘၣ်တၢ်သူအီၤန့ၣ် အဃိန့ၣ် အဝဲ တၢ်ဒုးတၢ်ယၤသ့ၣ်တဖၣ်ညါအိၣ်ထီၣ်မ့ၢ်နီၤ ဝံၤဒီးတၢ်မၤသံမၤဝီသ့ၣ်တဖၣ်ညါအိၣ်ထီၣ် မ့မ့ၢ်လၢပှၤ Palestine ဖိဟီန့ၣ် အဝဲ အသံဒုးနီၣ်ဂံၢ်နံၤ ထလၢလၢအကလးလံမ့ၢ်နီၤ ထီၣ်ဘးလၢအကလးလံခဲလၢာ်ခဲဆ့န့ၣ် မ့ၢ်နီၤ အဃိန့ၣ်ဒီး အဝဲန့ၣ်တၢ်ပာ်ဖျါ ဒ်သိးယတဲတ့ၢ်အသိးန့ၣ် အခဲအံၤန့ၣ် အံၣ်စရ့လးန့ၣ် အသွဲဒၣ် မၢဝဲဒၣ် ပှၤ Palestine ဖိလၢ Gaza လၢမုၢ်ကလံၤစိးတခီဘၣ်န့ၣ်မ့ၢ် က့ၤလီၤလၢကလံၤထံးဝံၤန့ၣ် အသွဲဒၣ် လဲၤနုာ်လီၤဝဲဒၣ်ဖဲအခုၣ်သးန့ၣ်မ့ၢ် ပ့ၤဃာ်ဝဲနီဒီးစီၤမ့ၢ် ခွဲးလီၤဝဲဒၣ် ကျံထံဒီးကျံစိးမ့ၢ် သုလဲၤဆှၢလီၤသုးဖဲကျဲ ဖဲ Gaza အခုၣ်သးန့ၣ် ဘၣ်ဒုးန့ၣ် အဝဲဒၣ်န့ၣ် အဝဲပာ်တရံးဝဲ ပာ်တရံးဝဲဝံၤဒီး နုာ်လီၤဝဲဒၣ်လၢ Gaza ပူၤလံမ့ၢ်နီၤ. ဒီးအဃိန့ၣ် မ့ၢ်နုာ်လီၤဝဲဟီန့ၣ် အဝဲဒၣ် ပှၤကညီဒီးပှၤကညီကဘၣ်ခးလိာ်သးမ့ၢ်နီၤ အိၣ်အါအဃိန့ၣ် တၢ်ဘၣ်ဒိဘၣ်ထံးသ့ၣ်အိၣ် တၢ်သံတၢ်ပှၢ်သ့ၣ်အိၣ် Hamas မ့ၢ်နီၤ Hamas လၢ ပှၤပူထီၣ်သးလၢ Palestine ဖိသ့ၣ်တဖၣ်ညါအကျါန့ၣ်မ့ၢ်နီၤ အဝဲသ့ၣ်တဖၣ်ညါန့ၣ် ခူၣ်ဝဲဒၣ်ဒီးတၢ်ပူၤမ့ၢ်နီၤ လၢဟီၣ်ခိၣ်လာ်န့ၣ် ဒီးအဝဲဒၣ်ဟဲထီၣ်ဝဲလၢန့ၣ် ပိာ်လံပိာ်ဒီးခးဝဲဒၣ် အံၣ်စရ့လးသုးလံန့ၣ်မ့ၢ်နီၤ တၢ်ဒုးတၢ်ယၤလီၤမ့ၢ် အိၣ်လီၤသးကဒဲကဒဲ ခးဝဲဒီးဘၣ်ဒိ အံၣ်စရ့လးအထဲကါသ့ၣ်မ့ၢ်မနုၤလဲၣ် အဃိန့ၣ် အဝဲသူဝဲတၢ်ခွဲးလၢဟီၣ်ခိၣ်လာ်မ့ၢ်နီၤ ပှၤ Hamas သ့ၣ် နာ်သက့ ခဲဒုးတၢ်ဒုးတၢ်ယၤဒုး ပတထံၣ်လၢ အစှၤလီၤဒံးဘၣ်နီၤ အစှၤလီၤဒံးဘၣ် အစှၤလီၤဒံးဘၣ်နီၤ ဆူၣ်ဒီးရုၢ်ရုၢ်လီၤ. အဃိန့ၣ် တချုးလၢ ယတဲကလၢကီၢ်သူလ့ၤန့ၣ် ယတဲဝံၤက့ၤအံၣ်စရ့လးတစဲးဖိ တၢ်လၢပကြၢးပာ်လၢလၢအံၣ်စရ့လးန့ၣ်မ့ၢ်နီၤ တၢ်လၢအံၣ်စရ့လးန့ၣ်နီၤ ပှၤအံၣ်စရ့လးဖိန့ၣ် ပာ်ကဲဝဲကီၢ်တဘ့ၣ်ဝဲန့ၣ် ကနၣ်ဟးဝဲန့ၣ်လၢအထံအကီၢ် ဒီးပှၤ Arab ပှၤ Arab လၢအမ့ၢ်ဝဲဒၣ် Ishmael လၢ ကၠီၤအၤဘြၤဟၣ် အဖိခွါလၢ နီၢ်စၤရါဟ့ၣ်အီၤလၢအကုၢ်မုၢ်တဂၤန့ၣ်မ့ၢ်နီၤ ဒုးဒုးအီၤန့ၣ် အဝဲဆိကမိၣ်လၢအဖိဒိၣ်အဃိန့ၣ် အဖိတဂၤဝဲန့ၣ် အလီၤစၢၤလီၤသွဲၣ်န့ၣ် ကဲပှၤ Palestine မ့ၢ်နီၤ အတဲပာ်လီၤသးဒ်န့ၣ်မ့ၢ်နီၤ အဃိန့ၣ် တနီၤနီၤန့ၣ် အ claim လီၤသးဒ်န့ၣ်မ့ၢ်နီၤ ကဲဝဲဒၣ် Ishmael အဖိ ကုၢ်မုၢ်န့ၣ် အဖိအလံၤ အဃိန့ၣ် အသ့န့ၣ်ကအိၣ်တၢ်ခွဲးတၢ်ယာ်ဖဲဟီၣ်ခိၣ်ဝဲန့ၣ်ကလီၤ ဘၣ်မနုၤလဲၣ် ကၠီၤအၤဘြၤဟၣ်လဲၤဖဲကီၢ်တခါန့ၣ် လဲၤကိးဃုာ်ဝဲဒၣ်အဖိဒိၣ်ခွါဒီးကုၢ်သ့ၣ်တဖၣ်ညါမ့ၢ်နီၤ အဃိန့ၣ် အိၣ်ဒီးကုၢ်တဖၣ်ညါန့ၣ် အစၢၤလီၤစၢၤလီၤသွဲၣ်န့ၣ်ဖဲန့ၣ်လီၤ. နာ်က့န့ၣ် အံၣ်စရ့လးန့ၣ် အံၣ်စရ့လးန့ၣ် ကစၢ်ယွၤရ့ထၢအီၤလၢ အသကဘၣ် အတၢ်န့ၢ်သါလီၤ အပၢ်န့ၣ်ကဲကၠီၤအၤဘြၤဟၣ်လီၤအဃိန့ၣ် စဲးစဲးလီၤ 100% လီၤမ့ၢ်နီၤ ဒီးဘၣ်ဆိၣ်ဂ့ၤတဘၣ်ဆိၣ်ဂ့ၤဟီန့ၣ် ဒီးသန့ၤလီၤသးလၢအဝဲ အံၣ်စရ့လးတၢ်ပာ်သူၣ်ပာ်သးဒ်မ့ၢ်ဧါ. အံၣ်စရ့လးန့ၣ် အဝဲဒၣ်န့ၣ် မၤတၢ်မၤမ့ၢ်တဘၣ်ကစၢ်ယွၤသးဘၣ်န့ၣ် ကစၢ်ယွၤစံၣ်ညီၣ်အဝဲလီၤမ့ၢ်နီၤ ပှၤလၢကဲ ပှၤလၢသ့ၣ်ညါလံာ်စီဆှံန့ၣ် အဃိန့ၣ် အံၣ်စရ့လးခဲအံၤန့ၣ် ကီၢ်တဘ့ၣ်ဝဲန့ၣ် ကဲမတၤထံအကီၢ်လဲၣ် မ့ၢ်ကဲဝဲ Arab အကီၢ်မး ကဲဝဲအံၣ်စရ့လးအကီၢ်လဲၣ်. ယဆိကမိၣ်န့ၣ် အဝဲ အပီၣ်တတုာ်န့ၣ် ကဲဝဲဒၣ်ပှၤကိးဂၤဒဲးအကီၢ်လီၤမ့ၢ်နီၤ ကဲ Palestine အကီၢ်ဖဲန့ၣ် ကဲဝဲဒၣ် အံၣ်စရ့လးအကီၢ်ဖဲန့ၣ် မ့ၢ်နီၤ ထဲတမံၤဟီန့ၣ် အဝဲမ့ၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် အထံအကီၢ်န့ၣ် လဲၤထီၣ်လဲၤထီလီၤ တၢ်မုာ်တၢ်ခုန့ၣ်အိၣ်ထီၣ်လီၤ. တၢ်ကီတၢ်ခဲန့ၣ် တမ့ၢ်လၢထံကီၢ်တဘ့ၣ်န့ၣ် ကဲမတၤတၢ်မတၤတၢ်လဲၣ်မ့ၢ်နီၤ ယဆိကမိၣ်န့ၣ် ဘၣ်မနုၤဃိန့ၣ် ထံကီၢ်တဘ့ၣ်န့ၣ် ကဲဝဲဒၣ် ပှၤခံကလုာ်ပှၤခဲလၢာ်အဂီၢ်န့ၣ်သ့လီၤ မ့ၢ်နီၤ watching with you, okay မ့ၢ်နီၤ အဃိန့ၣ် ပမ့ၢ်တဲအံၣ်စရ့လးန့ၣ် အဝဲပှၤအံၣ်စရ့လးဖိ ပှၤ Jewish မ့ၢ်နီၤ claim က့ၤဒၣ်ကဝဲလၢကဘၣ်မ့ၢ်ဝဲဒၣ်အံၣ်စရ့လးအထံအကီၢ် မ့ၢ်နီၤ အဝဲပှၤကိးဂၤဒဲးအိၣ်သ့လီၤ နာ်က့ဘၣ်ပာ်ပနီၣ်လၢမ့ၢ်ဝဲဒၣ် အံၣ်စရ့လးအထံအကီၢ် အဃိန့ၣ်ဒီး လၢ Arab တဂၤတစံးနာ်ဝဲဘၣ် အဲၣ်ဒိးဒုးကဲလၢ Palestine အထံအကီၢ်ဧါ အဲၣ်ဒိးကဲလၢ မတၤအထံအကီၢ်လဲၣ်မ့ၢ်နီၤ လၢလံာ်စီဆှံလီၢ်လံၤတချုးလၢကစၢ်ခရံာ်အိၣ်ဖျဲၣ်ဘၣ်န့ၣ်မ့ၢ်နီၤ ကီၢ်တဘ့ၣ်ဝဲန့ၣ် ဘၣ်တၢ်ဂံၢ်ငူဒံးဒူ အ့ၣ်လိာ်သးဒီး မ့ၢ်နီၤ ပ့ပိရှ့ရှုံးငဲငါအ့ၣ်လိာ်သးဒီး ပှၤသ့ၣ်တဖၣ်ညါလၢအခိၣ်အဃၢၤန့ၣ်မ့ၢ်နီၤ ပမ့ၢ်တဲဒ်လဲၣ်န့ၣ် အံၣ်စရ့လးအခီပညီန့ၣ် အံၣ်စရ့လး တၢ်လၢအံၣ်စရ့လးအခီပညီန့ၣ် ကနိလိာ်သးဒီးကစၢ်ယွၤနီၤ အဃိန့ၣ် ကနိသးကစၢ်ယွၤန့ၣ် ဂဲၤလိာ်ဒီးကစၢ်ယွၤမ့ၢ်နီၤ အဃိန့ၣ် ဒ်အဝဲကနိဒီးကလူးဒ်မ့ၢ်နီၤ ကလူးတဂၤန့ၣ် ယူၤန့ၢ်အမံၤလၢအံၣ်စရ့လးန့ၣ် အဃိန့ၣ်ဒီး အဃိန့ၣ် အံၣ်စရ့လးန့ၣ် အတၢ်အိၣ်မူန့ၣ်မ့ၢ်နီၤ ပမ့ၢ်တဲန့ၣ် ဂ့ၢ်ဂူာ် ငဲငါ ကနိလိာ်သးမ့ၢ်နီၤ ဒီးကစၢ်ယွၤထီဘိလီၤ တုၤမုၢ်ဆါတနံၤညါအံၤလီၤမ့ၢ်ဧါ အဃိန့ၣ် အဃိန့ၣ် အံၣ်စရ့လး အဃိန့ၣ် wrestling မ့ၢ်နီၤ ကနိလိာ်သး အဃိန့ၣ် ပပိ တုၤမုၢ်ဆါတနံၤညါအံၤလီၤ အဝဲဒၣ် တၢ်စံၣ်တဲစိၤန့ၣ် အသၢဂုာ်လိာ်သးထံဂုၤလိာ်သးကီးလီၤမ့ၢ်နီၤ ဝံၤဒီးလီၤတုၤလၢ 6th century မ့ၢ်နီၤ လၢ Muhammad ဝံၤဒီး prophet သ့ၣ်တဖၣ်ညါဒီး Muslim သ့ၣ်တဖၣ်ညါန့ၣ်မ့ၢ်နီၤ ဒိၣ်စိဒိၣ်ကမီၤန့ၣ် အသၢန့ၣ် ဂုာ်ကျဲးစၢးမၤလီၤပှီၢ်မၤဟါမၢ်မၤလီၤမၢ်ဝဲဒၣ်အံၣ်စရ့လးကီၢ်တဘ့ၣ်ဝံၤမ့ၢ်နီၤ နာ်က့န့ၣ် ပှၤ Jewish သ့ၣ် အံၣ်စရ့လးဖိသ့ၣ် မ့ၢ်နီၤ ပှၤ Samari ဖိသ့ၣ်လၢအိၣ်ဖဲအံၣ်စရ့လးပူၤန့ၣ် ဂုာ်ကျဲး မ့ၢ်တဲလဲၣ် ဂုာ်ကျဲးစၢးလိန့ၢ်ဝဲ လိန့ၢ်ဝဲ လိန့ၢ်ဝဲနီၤ နာ်က့န့ၣ် တုၤဒၣ်လဲာ်တဘျီန့ၣ်မ့ၢ်နီၤ လၢဟ့ၣ်ဝဲအစုလံမ့ၢ်နီၤ အဝဲဒၣ် Muslim ပၢက့ၤန့ၣ်မ့ၢ်နီၤ Muslim ပၢက့ၤန့ၣ် Iran ပၢန့ၣ်ဘၣ်ဒ်န့ၣ် ပှၤလၢ စီၤၡလိၤမိၣ်တၢ်လုၢ်ဟံၣ်န့ၣ် ပှၤလဲၤသူၣ်ထီၣ်ဝဲဒၣ်ဒီး ထူတလိၣ်န့ၣ်မ့ၢ်နီၤ အဃိန့ၣ် ပှၤ Muslim သ့ၣ်လဲၤသူၣ်ထီၣ်ဝဲန့ၣ် အဝဲဒၣ် ပှၤအံၣ်စရ့လးဖိသ့ၣ်တအိၣ်လၢၤဘၣ်မ့ၢ်နီၤ တအိၣ်လၢၤဘၣ် ဒီး ဖဲအသွဲၣ်တအိၣ်ဘၣ်ခါန့ၣ် ပှၤမူခိၣ်လၢအသွဲၣ်အိၣ်ဝဲမးတပ့ၢ်လၢၤဘၣ်မးနီၤ, ထံဖိတဘ့ၣ်ဆံးဆံးဖိ ကီၢ်ဖိတဘ့ၣ်ဆံးဆံးဖိလီၤ. သုဘၣ်ဟဲလူၤမၤန့ၢ်အီၤ သုဘၣ်ဟဲလူၤမၤအီၤမးနီၤ, မ့ၢ်ထိၣ်သတြီၤသုးခိၣ်ပခိၣ်ပဃၢၤဝဲဝဲန့ၣ် ဟီၣ်ခိၣ်ကရၢဖးလဲၢ် မူခိၣ်ကရၢဖးထီမးနီၤ, သုတဟံးန့ၢ် သုတလဲၤလူၤန့ၢ်ဘၣ် သုတလဲၤလူၤဒုးဘၣ်, သုဟဲဂုာ်ဒၣ်ထံဖိတဆံးဖိ ကီၢ်ဖိတဆံးဖိတခါအံၤဒီး လၢမနုၤအဃိလဲၣ်တသ့ၣ်ညါဘၣ်နီၤ. အဃိန့ၣ် အံၣ်စရ့လး ပှၤအံၣ်စရ့လးဖိသ့ၣ် ဖဲအဆၢကတီၢ်န့ၣ် အသးလီၤမး တုၤဒၣ်လဲာ်လၢ ကဲဝဲဒၣ်မးနီၤ တူၢ်စုဝံၤဝံၤလံမးနီၤ, ဒုးဝံၤဒုးက့ၤ ဒုးဝံၤဒီးဆူ ဒုးဝံၤဒီးနၢ ဒုးဝံၤဒီးဆူ, အသွဲၣ်ဟ့ၣ်ဝဲဆူဝဲန့ၣ်ဝံၤန့ၣ် ပမ့ၢ်တဲဒၣ်ဆၢကတီၢ်ဖဲန့ၣ် အသွဲၣ်တအိၣ်လီၤမးနီၤ, ဟးအိၣ်လၢ Europe တလီၢ်ကဝီၤန့ၣ် ပျဲဝဲဒၣ် ပှၤ Muslim မးနီၤ, ပၢဝဲဒၣ်အံၣ်စရ့လးန့ၣ်မးနီၤ, တုၤလၢပှၤသ့ၣ်တဖၣ်ညါပၢန့ၣ်မးနီၤ, ပမ့ၢ်တဲန့ၣ် အဆၢကတီၢ်ဝဲန့ၣ်မးနီၤ, အံၣ်စရ့လးဟီၣ်ခိၣ်တဘ့ၣ်န့ၣ် ဆံးဆံးဖိန့ၣ်မး, အသွဲၣ်မၤတၢ်တဘၣ်နီတမံၤဘၣ်, မၤတၢ်တသ့နီတမံၤ, သူၣ်ဒီးတမူဘၣ်, ဘုၣ်ဆးဖိကီၢ်ဖိသ့ၣ်အီၤဒီး တဖးဘၣ် တအီၣ်ဘၣ်ဘၣ်, မၤတၢ်တမံၤမံၤလၢ်လၢ်တကဲထီၣ်ဘၣ်နီၤ. ပှၤလၢတၢ်စံၣ်စိၤတဲစိၤအပူၤန့ၣ် ပှၤမ့ၢ်သ့ၣ်ညါပာ်သူၣ်ပာ်သးန့ၣ်မးနီၤ, ပှၤလၢအလဲၤ conquer ဝဲဒၣ် မ့ၢ်ဒၣ်ဒုးန့ၢ်ဝဲဒၣ်အံၣ်စရ့လးပၢဘၣ်ဝဲသ့ၣ်တဖၣ်ညါမးနီၤ, သူဝဲဒၣ်သ့ဒီး မၤအီၣ်မၤအီလဲၤထီၣ်လဲၤထီတအိၣ်နီတမံၤဘၣ်, ပှၤအဂုၤအဂၤန့ၣ်မးနီၤ, လၢဒိၣ်စိဒိၣ်ကမီၤမးနီၤ, emperor မ့ၢ်ဂ့ၤမးနီၤ, ပှၤလၢအဲၣ်လၢမၤန့ၢ်အံၣ်စရ့လးန့ၣ်မးနီၤ, အဲၣ်ဒိးပၢဆူၣ်ပၢစိးဝဲ အဲၣ်ဒိးလဲၤအိၣ်လၢအထံအကီၢ်န့ၣ်မးနီၤ, မၤအီၣ်မၤအီနာ်က့တလဲၤထီၣ်လဲၤထီဘၣ်, တကဲဘျုးနီတမံၤဘၣ်, အစံာ်ပျီပူၤန့ၣ် သူၣ်ဒီးတမဲဘၣ်မးနီၤ, အိၣ်ဒ်န့ၣ်လီၤ မၤဝဲတဘၣ်ဘၣ်မးနီၤ. အဃိန့ၣ်ဒီး ထံကီၢ်တဘ့ၣ်န့ၣ် လီၤဂာ်ဒ်သိးဒီး ကီၢ်တဘ့ၣ်န့ၣ် တလဲၤဘျုးဝဲမးနီၤ, လီၤဂာ်ဒ်သိးဒီး ပမ့ၢ်တဲလဲၣ် တၢ်သွၣ်ခိၣ်အိၣ်ဒၣ်အလီၢ်မးနီၤ, ပှၤသူတသ့ ပှၤအိၣ်တသ့ ပှၤမၤတသ့ဘၣ်, ပှၤပၢဃာ်အီၤဒ်န့ၣ် ပှၤတမၤနီတမံၤဘၣ် တကဲဘျုးနီတမံၤဘၣ်. အဃိန့ၣ်ဒီး အံၣ်စရ့လးန့ၣ် အသွဲၣ်ဒၣ်ဂုာ်ကျဲးစၢး ဟဲက့ၤ သူၣ်ထီၣ်က့ၤအထံအကီၢ်မးနီၤ, သူၣ်ထီၣ်က့ၤအထံအကီၢ်ဒီး တုၤလၢဒုးက့ၤဝဲန့ၣ်ဒီး အိၣ်ဘၣ်က့ၤဝဲဒီး ဆီလီၤဘၣ်က့ၤအသးန့ၣ်မးနီၤ, အံၣ်စရ့လးထံအကီၢ်န့ၣ် ဒိၣ်ထီၣ် လဲၤထီၣ်လဲၤထီ, တၢ်သူၣ်တၢ်သးတၢ်မဲ တၢ်ဖိတၢ်လံၤတဖၣ်ညါမဲထီၣ်သးထီၣ်, မ်ဆၣ်ဖိကီၢ်တဖၣ်မူထီၣ်ဂဲၤထီၣ်, တၢ်အီၣ်တၢ်အီတၢ်ထံတၢ်နိသ့ၣ်ဘၣ်လီၤဘၣ်စးကဒါက့ၤလၢထံလီၢ်ကီၢ်ပူၤ, ပမ့ၢ်တဲလၢအလီၢ်န့ၣ် တုၤမုၢ်မဆါတနံၤညါလီၤမးနီၤ. အဃိန့ၣ် တုၤမုၢ်မဆါတနံၤညါန့ၣ် အသွဲၣ်န့ၣ် ဂုာ်ကျဲးစၢး ဆီလီၤပာ်လီၤက့ၤဝဲလၢကဘၣ်မ့ၢ်အံၣ်စရ့လးအတၢ်မးနီၤ, မ့မ့ၢ်လၢ Gaza မးနီၤ Palestine ဟီန့ၣ် အသွဲၣ်အိၣ်သ့လီၤမးနီၤ, နာ်က့န့ၣ် ပာ်ပနီၣ်ဝဲအလီၢ်မးနီၤ, ဘၣ်မနုၤဃိလဲၣ်န့ၣ် အသွဲၣ်ကဲဒုၣ်ဒါလိာ်သးအဃိန့ၣ် တကးအံၤလိာ်သးဘၣ် တဘၣ်လီၤလိာ်သးဘၣ်အဃိန့ၣ်, နာ်က့ထံတဘ့ၣ်ကီၢ်ပူၤန့ၣ် အိၣ်သ့လီၤ. Gaza န့ၣ် ပှၤဟ့ၣ်လီၤ တၢ်ခွဲးတၢ်ယာ်ခဲလၢာ်ခဲဆ့ဒ်သိး ပှၤအိၣ်တၢ်ခွဲးတၢ်ယာ်လီၤမးနီၤ, အဝဲ တနီၤနီၤန့ၣ် Gaza ပှၤ Arab ဖိန့ၣ် တဲဝဲဒၣ်လၢ အသွဲၣ်အိၣ်ဝဲတသ့ အိၣ်ဝဲတဘၣ်ဘၣ် တၢ်ခွဲးတၢ်ယာ်တအိၣ်ဘၣ်မးနီၤ, လၢမနုၤအဃိလဲၣ်မးနီၤ, တၢ်လၢ Gaza ပူၤန့ၣ် အိၣ်ဒီးတၢ်သူၣ်ထီၣ်မီထိၣ်ကါ ကဘီယူၤပျီ, အိၣ်ဒီး နအိၣ်ဒီးန passport သ့ၣ် န visa သ့ၣ် လၢနကဟးလၢဟီၣ်ခိၣ်ဒီဘ့ၣ်ညါသ့ နကမၤ business သ့ၣ် တၢ်ခွဲးတၢ်ယာ်အိၣ်ခဲလၢာ်ခဲဆ့လီၤမးနီၤ, မ့ၢ်တဲန့ၣ် မ့ၢ်ထိၣ်သတြီၤပှၤကညီမးတသ့ဘၣ်နီၤ, ပှၤကညီတၢ်အိၣ်ဒီးနီတမံၤဘၣ် ပကျိၣ်ပစ့မးတအိၣ်ဘၣ်နီၤ, အဃိန့ၣ် အပတီၢ်ထဲထဲန့ၣ်ညါ အဝဲ နာ်သက့န့ၣ် တစံးနၤအံၣ်စရ့လးဘၣ်ဒီး ဘၣ်ဒုးလိာ်သး ဒီးအတၢ်ဒုးန့ၣ်ဖးထီညါမးနီၤ, အဃိန့ၣ် ပမ့ၢ်တဲလၢတၢ်လၢယအဲၣ်ဒိးတဲဟီန့ၣ် တၢ်လၢအံၣ်စရ့လးအကီၢ်န့ၣ်မးနီၤ ဒ်သိးလံာ်စီဆှံတဲဝဲန့ၣ် မ့မ့ၢ်ကစၢ်ယွၤဟ့ၣ်လီၤဝဲဒၣ်လၢပှၤအံၣ်စရ့လးဖိလၢ ကအိၣ်ဝဲအဂီၢ် ဒီးကဆိၣ်ဂ့ၤဝဲအဂီၢ်ဒီး ပမ့ၢ်တဲလၢ ပမ့ၢ်ကွၢ်တၢ်အိၣ်သးန့ၣ်မးနီၤ, ပှၤအံၣ်စရ့လးဖိမ့ၢ်အိၣ်ဖဲအပူၤန့ၣ် ထံကီၢ်တဘ့ၣ်န့ၣ် လဲၤထီၣ်လဲၤထီလီၤ. လဲၤထီၣ်လဲၤထီတုၤဒၣ်လဲာ်လၢ ထံဂုၤကီၢ်ဂၤလၢအခိၣ်အဃၢၤန့ၣ် တစံးနၤဝဲဘၣ်ဒီး အဲၣ်ဒိးမၤဟးဂီၤဝဲ အဲၣ်ဒိးမၤလီၤမၢ်ဝဲမးနီၤ, အဃိန့ၣ်ဒီး ပမ့ၢ်တဲဒ်လဲၣ် ထံကီၢ်တဘ့ၣ်န့ၣ် အကစၢ်န့ၣ် ပမ့ၢ်တဲလၢလၢာ်န့ၣ် ကဘၣ်ဆိၣ်ဂ့ၤသ့အဂီၢ်န့ၣ် မ့ၢ်ဝဲဒၣ်ပှၤအံၣ်စရ့လးဖိသ့ၣ်အအိၣ်လီၤ. ဘၣ်မနုၤဃိလဲၣ်န့ၣ် ထံကီၢ်တဘ့ၣ်န့ၣ် မ့ၢ်ကဲဝဲဒၣ်နထံနကီၢ်န့ၣ် နကအဲၣ်အီၤ နကဟုကယာ်အီၤ လီၤဂာ်ဒ်သိးနတၢ်ဖိတၢ်လံၤတခါမးနီၤ, ဒီးနကအံးထွဲကွၢ်ထွဲအီၤတၢ်မုာ်တၢ်နီၢ်လီၤ. မ့တမ့ၢ်နထံနကီၢ်ဝဲန့ၣ် နမ့ၢ်လဲၤအိၣ်န့ၣ် ကကဲဘျုးမ့ၢ်ဂ့ၤ ကဂ့ၤထီၣ်မ့ၢ်ဂ့ၤ ကဟးဂီၤမ့ၢ်ဂ့ၤနီၤ နတခဲဘၣ် excuse me နတပာ်လုၢ်ပာ်ပှ့ၤဘၣ်. အဃိန့ၣ် တၢ်ဘျုးတၢ်ဖှိၣ်သ့ၣ်အိၣ်ထီၣ်တသ့ဘၣ်မးနီၤ. အဝဲ အဃိန့ၣ် တၢ်ဖိတၢ်လံၤန့ၣ် မ့ၢ်ကဲနတၢ်မးန့ၣ် နဟ့ၣ်လီၤ နတၢ်သူၣ်အိၣ်သးအိၣ် မ့ၢ်တဲလဲၣ် သးယီၤစ့ၢ်မးနီၤ နတၢ်အဲၣ်တၢ်ကွံမးနီၤ သ့ၣ်တဖၣ်ညါသ့လီၤ. အဃိန့ၣ် မ့တမ့ၢ်နထံနကီၢ်နဟ့ၣ်တသ့ဘၣ် နဟ့ၣ်မ့ၢ်တသ့ဘၣ်ဒီး တၢ်မုာ်တၢ်ခုၣ် တၢ်အဲၣ်တၢ်ကွံအိၣ်ထီၣ်တသ့ဘၣ် ထံတဘ့ၣ်ကီၢ်န့ၣ် ပ့ၤနပူၤန့ၣ်. အဃိန့ၣ် ပှၤ မ့တမ့ၢ်နထံနကီၢ်န့ၣ် ပှၤပၢဖဲလဲၣ်ပၢန့ၣ် မးနီၤ တၢ်မုာ်တၢ်ခုၣ်အိၣ်ထီၣ်တသ့ဘၣ်. ဟဲက့ၤကဒါက့ၤလၢကီၢ်သူလ့ၤ ပဝဲဒၣ်ပှၤကညီဖိသ့ၣ်မးနီၤ ကီၢ်သူလ့ၤန့ၣ် မ့ၢ်ဝဲဒၣ်ပထံပကီၢ်မ့ၢ်ဧါ ကြၢးမ့ၢ်ဝဲဒၣ်ပှၤကညီဖိသ့ၣ်တဖၣ်ညါ အတၢ်န့ၢ်သါ ဒီးအတၢ်ဟ့ၣ်သါ. အဃိန့ၣ် ပပှၤကလုာ်ပှၤကညီသ့ၣ် ထံတဘ့ၣ် ကီၢ်တဘ့ၣ်ဝံၤန့ၣ် မ့မ့ၢ်ပတၢ်န့ၢ်သါ မ့မ့ၢ်ပတၢ်ဟ့ၣ်သါဒီး တၢ်န့ၢ်သါဒီး ကြၢးအိၣ်ဒီးသးလၢအအဲၣ်အီၤ, မ့ၢ်နီၤ, သးလၢအဲၣ်က့ၤပထံပကီၢ်, သးလၢအဲၣ်က့ၤဟီၣ်ခိၣ်တဘ့ၣ်ညါအံၤ တၢ်လီၢ်တခါညါအံၤ ပကဘၣ်ပာ်လုၢ်ပာ်ပှ့ၤအီၤ, မ့ၢ်နီၤ, လၢပသးသမူတၢ်ဖျၢၣ်ညါလီၤ. မ့ၢ်နီၤ, ပရ့အိၣ်ဖျဲၣ်ဝဲဒၣ်တၢ်လီၢ်န့ၣ်တသ့ဘၣ်, မ့ၢ်နီၤ, လၢဟီၣ်ခိၣ်ဒီတဘ့ၣ်ညါန့ၣ် ပရ့ဒီး ပအဲၣ်ဒိးရ့အိၣ်ဖျဲၣ်လၢ ကဲဝဲဒၣ်ယိၤ ကဲဝဲဒၣ်ကီၤလၤဝါ ကဲဝဲဒၣ်ကီၤလၤသူ ပရ့ဝဲဒၣ်တသ့ဘၣ်နီၤ. တၢ်ဟ့ၣ်သါပှၤလၢပကဘၣ်အိၣ်ဖျဲၣ်ဖဲကီၢ်သူလ့ၤအပူၤ, ဒီးကီၢ်တဘ့ၣ်န့ၣ် ကဘၣ်မ့ၢ်ပထံပကီၢ်လီၤ. တၢ်လၢ တၢ်လီၢ်တကျဲတဘ့ၣ် တၢ်လီၢ်တကျဲနအိၣ်ဖျဲၣ်တၢ်လီၢ်န့ၣ် မ့ၢ်ဝဲဒၣ်နကစၢ်ထံကစၢ်ကီၢ်လီၤမ့ၢ်နီၤ. အဃိန့ၣ် the birthright မ့ၢ်နီၤ. အဃိန့ၣ် naturalization birthright န့ၣ် နထံနကီၢ်လီၤ. အဃိန့ၣ်ဒီး ကီၢ်သူလ့ၤန့ၣ် မ့ၢ်ဝဲဒၣ်ပပှၤကညီဖိ ပိာ်စီၤမိၢ်ထံပၢ်ထံသ့ၣ်တဖၣ်ညါဒီးကလုာ်အဂၤတနီၤ ဟဲဆီလီၤပာ်လီၤသးဖဲန့ၣ်ဒီး အိၣ်ဖျဲၣ်အါထီၣ်ဖဲန့ၣ်ဒီး ကြၢးမ့ၢ်ဝဲဒၣ်ပတၢ်န့ၢ်သါမ့ၢ်နီၤ. တၢ်ဟ့ၣ်သါပှၤလံအဃိန့ၣ် ပကဘၣ်ဒုးကဲထီၣ်က့ၤလၢပတၢ်န့ၢ်သါ ဒ်န့ၣ်အသိးလီၤ. မ့မ့ၢ်ပတၢ်န့ၢ်သါသၢပျၢၤဒီး ထံတဘ့ၣ်ကီၢ်တဘ့ၣ်န့ၣ် မ့မ့ၢ်ပပှၤကညီကီၢ်န့ၣ်မ့ၢ်နီၤ, ဘၣ်မနုၤအဃိလဲၣ်န့ၣ် ပသးယီၤစ့ၢ်မ့ၢ်နီၤ, ပတၢ်တူၢ်ဘၣ်လၢပကအဲၣ်က့ၤထံတဘ့ၣ်ကီၢ်တဘ့ၣ်န့ၣ် ကအိၣ်ဝဲဒၣ်မ့ၢ်နီၤ. ပှၤမ့ၢ်ဟဲမၤဘၣ်ဒိဘၣ်ထံးဝဲဒၣ်ပပှၤကလုာ်ပှၤကညီ ဒီးထံကီၢ်ဝံၤန့ၣ် ပှၤမ့ၢ်လဲၤခူၣ်ထူခူၣ်လွဲ ပှၤမၤဟးဂီၤ ပှၤမၤဟးဂီၤသ့ၣ်မုၢ်သ့ၣ်ပှၢ်သ့ၣ်မ့ၢ်နီၤ, ပသးကဘၣ်ဒိမ့ၢ်နီၤ. ပှၤမ့ၢ်ဟဲမၤတၢ်အၢတၢ်သီဆါကသံၣ်ဆါကသီသ့ၣ်န့ၣ် ဘၣ်မနုၤအဃိလဲၣ်န့ၣ် ကဲဝဲဒၣ်ပနီၢ်ကစၢ် ပတၢ်ဖိတၢ်လံၤအဃိန့ၣ် ပှၤမ့ၢ်ဟဲမၤတၢ်တဂ့ၤတဝါဝဲန့ၣ် ပသးဘၣ်ဒိ ဘၣ်မနုၤအဃိလဲၣ် ပအဲၣ်ပထံပကီၢ်မ့ၢ်နီၤ. အဃိန့ၣ် ပတၢ်တူၢ်ဘၣ်ဝဲန့ၣ် ကအိၣ်လၢပဝဲဒၣ်ပှၤကညီဖိသ့ၣ်တဖၣ်ညါအသးကိးဂၤဒဲးလီၤ. လၢတၢ်တခါအံၤန့ၣ် မ့ၢ်ဝဲပတၢ်ဖိတၢ်လံၤ ဒ်သိးယတဲန့ၣ် မီထိၣ်တခိၣ်န့ၣ်မ့ၢ်နီၤ, မ့မ့ၢ်နမီထိၣ်န့ၣ် နအဲၣ်ဒိးမီအီၤဒီးတၢ်ပလီၢ်ပဒီ ဒီးနမၤကဆှီအီၤ ကဟုကယာ်အီၤ အကဲဝဲနတၢ် မ့ၢ်ဘၣ်ဒိဘၣ်ထံးတမံၤန့ၣ် နသူၣ်ဘၣ်ဒိသးဘၣ်ဒိလီၤ. မ့တမ့ၢ်နမီထိၣ်ဘၣ်န့ၣ် ပှၤအဂၤဟဲနီၣ်နမီထိၣ်န့ၣ် ပှၤတပာ်ကဲဘၣ် ပှၤလဲၤတ့ဒီးလဲၤတ့ ပှၤမၤဘၣ်အၢဒီးမၤဘၣ်အၢမ့ၢ်ဧါ, ပှၤတမၤကဆှီဝဲ ပှၤတပာ်ကဲ ပှၤသးယီၤစ့ၢ်တအိၣ်ဘၣ်မ့ၢ်ဧါ. အဃိန့ၣ် တမ့ၢ်ပှၤထံအီၣ်ကီၢ်ဘၣ်. ကီၢ်သူလ့ၤနာ်က့န့ၣ် တမ့ၢ်ပထံပကီၢ်ဘၣ်န့ၣ် ပသးယီၤစ့ၢ်တအိၣ်ဘၣ်တသ့ဘၣ်မ့ၢ်နီၤ. ဒ်သိးပယီၤသ့ၣ်တဖၣ်ညါန့ၣ် ဟဲပၢဝဲဒၣ် ပထံပကီၢ်မ့ၢ်န့ၢ်မ့ၢ်နီၤ, ပှၤလၢကလုာ်အဂၤပၢဝဲဒၣ်မ့ၢ်န့ၢ်ဘၣ်ဆၣ်သနာ်က့န့ၣ် အသၢန့ၣ်တအဲၣ်ဝဲဒၣ် ဒီးတပာ်လုၢ်ပာ်ပှ့ၤဒ်သိးဒီး အသူၣ်ကံၢ်သးလဲနီၢ်နီၢ်ဘၣ်နီၤ. အိၣ်ဒၣ်ကပၢဆူၣ်ပၢကၠီဝဲ ဒီးကဒုးအိၣ်ဒီးတၢ်အၢတၢ်သီသ့ၣ်တဖၣ်ညါ ကမၤဖဲးဒီးမၤဝဲလၢတပာ်လုၢ်ပာ်ကဲဝဲဘၣ်နီၤ. တၢ်တီတၢ်လိၤတၢ်စီတၢ်ဆှံတအိၣ်ဘၣ်. ကမၤအသးဒ်န့ၣ်လီၤ. ဒီးပှၤလၢကဘၣ်နးဘၣ်ဖှီၣ်န့ၣ်မ့ၢ်ဝဲဒၣ်ပပှၤကလုာ်ပှၤကညီလီၤမ့ၢ်နီၤ. အဃိန့ၣ် တမ့ၢ်ကီၢ်ပယီၤ ပယီၤသ့ၣ်တဖၣ်ညါ အထံအကီၢ်ဘၣ်အဃိန့ၣ် အသၢမ့ၢ်ဟဲပၢပှၤ မ့ၢ်ဟဲအိၣ်နာ်က့န့ၣ် တမ့ၢ်လၢကမၤဂ့ၤမၤဝါထီၣ်ဝဲ ဒီးမၤလဲၤထီၣ်လဲၤထီဝဲဘၣ်. အိၣ်ဒၣ်ကမၤဟးဂူာ်ဟးဂီၤဝဲလီၤ. ဒီးတၢ်ဟးဂူာ်ဟးဂီၤတၢ်ဘၣ်ဒိပထံးမ့ၢ်ကဲသးလၢပထံပကီၢ်နာ်က့န့ၣ် အသၢန့ၣ် အသးတဘၣ်ဒိဘၣ်. မ့မ့ၢ်တဲန့ၣ် အသၢတခဲအီၤမ့ၢ်နီၤ. အဝဲန့ၣ် တမ့ၢ်အတၢ်ဖိတၢ်လံၤဘၣ်မ့ၢ်ဧါ. နာ်သက့န့ၣ် ပမ့ၢ်လဲၤလၢကီၢ်ပယီၤအပူၤ လၢအသၢအိၣ်ဝဲပီၣ်တတၢၢ်န့ၣ် ပမ့ၢ်လဲၤမၤဘၣ်ဒိဘၣ်ထံးန့ၣ် အသၢအသးဘၣ်ဒိလီၤမ့ၢ်နီၤ. အဃိန့ၣ် ပပှၤပထံပကီၢ်လၢမ့ၢ်ဝဲကီၢ်သူလ့ၤမ့ၢ်နီၤ, ပခွဲးလီၤသုးက့ 1 2 3 4 5 7 8 မ့ၢ်နီၤ, ပခွဲးလီၤအီၤသ့နီၤ, နာ်က့န့ၣ် ပမၤလီၤဖိး ပမၤဖိးယဲတသ့ဘၣ်န့ၣ် တၢ်ကီမ့ၢ်နီၤ. တၢ်လၢတၢ်ခွဲးလီၤဖးန့ၣ်မ့ၢ်တၢ်လၢအညီလီၤမ့ၢ်နီၤ. အဝဲ သုးက့နွံဘ့ၣ်န့ၣ် ကလီၤမၢ်ကွံာ်တဘ့ၣ်တဘ့ၣ်တဘ့ၣ်ဒီး လၢခံန့ၣ်တအိၣ်နီတဘ့ၣ်လၢၤဘၣ်နီၤ. ပမ့ၢ်တဲန့ၣ် ခဲလၢာ်ခဲဆ့န့ၣ် ကဲထီၣ်က့ၤကီၢ်ပယီၤ, ဒီးအဝဲဒၣ် တၢ်ခွဲးတၢ်ယာ်လၢပှၤပၢလၢ federalism မ့ၢ်နီၤ. Federalism မ့ၢ်န့ၣ် နကဘၣ်ကဲထီၣ်ပှၤကီၢ်ပယီၤဖိထံဖိကီၢ်ဖိမ့ၢ်နီၤ. You are 100% completely Burmese မ့ၢ်နီၤ. အန့ၣ် တၢ်တခါန့ၣ် ပှၤကိးလၢ Burmanization, Burmanization တၢ်စုဖှိၣ်ကဒါက့ၤဝဲဒၣ်ကီၢ်ပယီၤဒီတဘ့ၣ်ညါန့ၣ် မ့ၢ်ဝဲဒၣ်ပှၤတဒူၣ်ဃီန့ၣ်မ့ၢ်နီၤ. အဝဲန့ၣ် တၢ်ခၢၣ်စးစၢဖှိၣ်တအိၣ်ဘၣ်မ့ၢ်နီၤ. အဝဲဒၣ် ပမ့ၢ်တဲလၢလၢာ်န့ၣ် ကီမ့ၢ်နီၤ, တညီဘၣ်လၢပကမၤဝဲဒၣ် federalism စၢဖှိၣ်က့ၤကဒါက့ၤ ပှၤကိးဂၤဒဲးကီၢ်ကိးဘ့ၣ်ဒဲးန့ၣ်. အဃိန့ၣ် ခဲခဲအံၤန့ၣ် ချင်း မ့ၢ်နီၤ, ကချ့ၣ်သ့ၣ် အသွဲသ့ၣ်တဖၣ်ညါ အီၣ်တၢ်ဒုးမဲာ်သးလံ, ထီဒါပယီၤလိၤလိၤလီၤ, အဲၣ်ဒိးက့ၤအထံအကီၢ်တၢ်သဘျ့လီၤ. ဒ်အဒုးတ့ၢ်ဝဲလၢအပူၤကွံာ် ဒ်သိးဒီးပှၤကညီသ့ၣ်ဘၣ်အိၣ်ကၠံဒဲးဂဲၤဆၢလၢအပူၤကွံာ်န့ၣ်မ့ၢ်နီၤ, ကဒုးန့ၢ်က့ၤအတၢ်ခွဲးတၢ်ယာ်တၢ်သဘျ့န့ၣ်. အဃိန့ၣ် အသၢစးထီၣ်ဝဲကဒီးလီၤမ့ၢ်နီၤ, ဂဲၤလိာ်ဝဲကဒီးလီၤ. အတၢ်ဖိတၢ်လံၤတၢ်စုကဝဲၤမ့ၢ်တဆူၣ် မ့ၢ်တလၢပှဲၤဒ်သိးဒီး ကီၢ်ပယီၤ ပယီၤသ့ၣ်ဘၣ်ဆၣ်သနာ်က့န့ၣ်မ့ၢ်နီၤ, အသၢတဟ့ၣ်အစုဘၣ်နီၤ, ဂုာ်ကျဲးစၢးဒုးဝဲဒီးဂဲၤဆၢဒုးဝဲလီၤ. ဘၣ်မနုၤအဃိလဲၣ်, ပစုကဝဲၤတအိၣ်ဘၣ်, တဒိၣ်တထီဒ်သိးဒီးပယီၤဘၣ်လဲၣ်နီၤ, ခီဖျိလၢပယီၤန့ၣ်မ့ၢ်နီၤ, အဝဲမၤဝဲဒၣ် federalism အဃိန့ၣ်မ့ၢ်နီၤ, အဝဲမၤ federal အဃိန့ၣ် ဒူ ကလုာ်ဒူၣ်သ့ၣ်တဖၣ်ညါအတၢ်ခွဲးတၢ်ယာ်တအိၣ်ဘၣ်, လၢကပှ့ၤဝဲဒၣ်ကျိ, ကပှ့ၤဝဲဒၣ်တၢ်စုကဝဲၤ, ကပှ့ၤဒီးကဘီယူၤ, ကပှ့ၤဒီး tiger သ့ၣ်န့ၣ် တအိၣ်နီတမံၤလၢၤဘၣ်. အစ့အီၤတအိၣ်လၢၤဘၣ်, တၢ်ခွဲးတၢ်ယာ်တအိၣ်နီတမံၤလၢၤဘၣ်, အိၣ်ဒံးထဲပယီၤတဒူၣ်လီၤ, ပယီၤဒိၣ်စိဒိၣ်ကမီၤတဒူၣ်လီၤ, အသၢပှ့ၤဝဲဒၣ် ကျိချံ တၢ်စုကဝဲၤသ့, ကဘီယူၤသ့, ကဘီထံသ့, အသၢဒၣ်ပှ့ၤဝဲဒၣ်သ့ခဲလၢာ်ခဲဆ့လီၤမ့ၢ်နီၤ. အဃိန့ၣ် နမ့ၢ်မၤ federalism န့ၣ် တၢ်ခွဲးတၢ်ယာ်တအိၣ်လၢနၤနီတမံၤလၢၤဘၣ်. အဃိန့ၣ် တၢ်ခဲလၢာ်ခဲဆ့န့ၣ်မ့ၢ် ကမ့ၢ်ဒၣ်ပယီၤတၢ်လီၤ. ဒီးမုၢ်တနံၤလၢပအ့ၣ်လိာ်ပသး, မ့ၢ်နီၤ ပတအ့ၣ်လိာ်ပသးဘၣ်ဒုး ပအီၣ်မၤခးတသ့ဘၣ်. ဘၣ်မနုၤဃိလဲၣ် ပယီၤကဒဲကဒဲမးန့ၣ် အသးအ့ၣ်လီၤက့ၤသးကဒဲကဒဲ ကဲထီၣ်က့ၤ PDF ဒီးထီဒါက့ၤသး မ့ၢ်နီၤ NUG ဒီး မ့ၢ် online မ့ၢ်နီၤ သုးမုၢ်သံၣ်ဘိသ့ၣ်တဖၣ်ညါန့ၣ် အထီဒါ အကဒဲကဒဲမးထီဒါအသး ခီဖျိတၢ်ပၢတၢ်ပြးလီၤ. တၢ်လၢပကထီဒါပက့ၢ်လိာ်သးလၢကျဲန့ၣ်အိၣ်ဝဲဒၣ်အါဘိလီၤမ့ၢ်နီၤ. ဘၣ်သ့ၣ်သ့ၣ် corruption မ့ၢ်ဂ့ၤ, ဘၣ်သ့ၣ်သ့ၣ်န့ၣ် တၢ်ပၢတၢ်ပြးမ့ၢ်ဂ့ၤ, ဘၣ်သ့ၣ်သ့ၣ်န့ၣ် စံးဘီယ့မ့ၢ်ဂ့ၤ မ့ၢ်နီၤ, ဘၣ်သ့ၣ်သ့ၣ်န့ၣ် ကလုာ်ဒူၣ်လုာ်မျိုးမ့ၢ်ဂ့ၤန့ၣ် အိၣ်အဒီဒူၣ်လီၤ. အဃိန့ၣ် ကျဲအဂ့ၤကတၢၢ်န့ၣ် ပကဘၣ်အိၣ်လီၤဆီလီၤပသးလီၤ. အဃိန့ၣ် ပမ့ၢ်မၤသကိးတၢ်ဒ်အံၤန့ၣ် ပယီၤန့ၣ် ထံၣ်ဝဲဒၣ်လၢဟံးန့ၢ်တၢ်ခွဲးတၢ်ယာ် မ့ၢ်နီၤ ပာ်ဖှိၣ် လၢအမ့ၢ်သးပာ်ဖှိၣ်ဝဲခဲလၢာ်ခဲဆ့ ဒီးတၢ်ခွဲးတၢ်ယာ်လၢအဒိးန့ၢ်အီၤန့ၣ်မ့ၢ်မနုၤလဲၣ်, အကျိၣ်အစ့အိၣ် နာ်က့အလုၢ်အပှ့ၤတအိၣ်ဘၣ်န့ၣ် အကျိၣ်အစ့န့ၣ် ပှ့ၤဖးဆံညါ ဘၣ်ဆၣ်သနာ်က့န့ၣ်အိၣ်ဒံး မ့မ့ၢ်ပဝဲပှၤကညီသ့ၣ် ကချ့ၣ်သ့ၣ် ကလုာ်အဂၤလၢကီၢ်ပယီၤန့ၣ်တအိၣ်ဘၣ် မ့ၢ်နီၤ, ဒီးပဘၣ်သူဝဲဒၣ်ပယီၤက့န့ၣ်လီၤ. ဘၣ်အၢသံနီၤ ပယီၤက့န့ၣ် အဃိန့ၣ် ဝံၤတတဲဒီး စံးဘီယ့ မ့ၢ်နီၤ တၢ်ခွဲးတၢ်ယာ်လၢပက negotiate ပကပှ့ၤကျိပှ့ၤကျါဒီး ပကရ့အသးထံဂုၤကီၢ်ဂၤတအိၣ်နီတမံၤလၢၤဘၣ်, ပမၤတသ့နီတမံၤလၢၤဘၣ်. ပယီၤဟံးဝဲဟံးစိဟံးကမီၤခဲလၢာ်ခဲဆ့လံ, တၢ်ဆၢတဲာ်သ့ၣ်တဖၣ်ညါလၢကီၢ်ပယီၤတဘ့ၣ်အပူၤန့ၣ်မ့ၢ်နီၤ, လဲၤသ့ဟဲက့ၤသ့ မၤသ့မၤတသ့ဘၣ်န့ၣ် အိၣ်လၢပယီၤစုပူၤခဲလၢာ်ခဲဆ့လီၤ. မ့ၢ်ဟ့ၣ်လီၤဘၣ်ဆၣ်သနာ်က့န့ၣ် တၢ်ပၢတၢ်ပြးတစဲးတနီၤ တလီၢ် တၢ်ဖိတစဲးဖိမ့ၢ်ဖိ တၢ်လီၢ်တခီဖိတက့ဖိမ့ၢ်နီၤ လၢပှၤတနီၤနီၤန့ၣ်မ့ၢ်နီၤ ဒ်သိးမီၤဆံသူန့ၣ်မ့ၢ်နီၤ ပှၤဟ့ၣ်လီၤတၢ်ခွဲးတၢ်ယာ်တစဲးဖိဒီး ထုးအီၣ်ဝဲဒ်န့ၣ် နာ်သက့န့ၣ် ပမ့ၢ်တဲန့ၣ် ပယီၤန့ၣ်သူဝဲဒၣ်လၢကမၤဟးဂီၤက့ၤအပှၤကလုာ်လီၤမ့ၢ်နီၤ ပမ့ၢ်တဲလၢအလၢာ်န့ၣ် ဒီးမီၤဆံသူသ့ၣ်အတၢ်ဖံးတၢ်မၤန့ၣ် အဃိန့ၣ် ဒီပုၢ်ဝဲၢ်သ့ၣ် ပကမၤ federal န့ၣ် တမ့ၢ်တၢ်ညီဘၣ်နီၤ ပပှၤကလုာ်န့ၣ် ပဆၢမုၢ်လၢ်လၢကအိၣ်မူအိၣ်ဂဲၤဒံးဧါ, ပဖဲပစိၤဝံၤန့ၣ်မ့ၢ်နီၤ သုမ့ၢ်သံန့ၣ်နီၤ သုအဲၣ်ဒိးသုပှၤကလုာ်န့ၣ် သံဘီသုခံဧါ မ့ၢ်နီၤ ဒီးလီၤမၢ်ကွံာ်ယဲန့ၣ် သုမ့ၢ်မၤဒ်န့ၣ်သ့ ဒီးသုမ့ၢ် စံးလီၤသုသးလၢ သု တၢ်ဟ့ၣ်သါသုလၢသုမ့ၢ်ပှၤကညီ ဒီးတၢ်ဟ့ၣ်သါဝဲန့ၣ် သုကဘၣ်ဒုးကဲထီၣ်က့ၤလၢသုတၢ်န့ၢ်သါဟီန့ၣ် ဒ်သိးထံဂုၤကီၢ်ဂၤမၤသ့နမၤသ့န့ၣ် ကြၢးလၢ ပပာ်ဖျါထီၣ်က့ၤတၢ်သူၣ်အိၣ်သးအိၣ်လိာ်သး တၢ်ဆီၣ်ထွဲမၤစၢၤလိာ်က့ၤသး တၢ်ပာ်ဖျါက့ၤတၢ်တၢ်တမံၤဃီမ့ၢ်နီၤ ပမ့ၢ်ပှၤကညီလၢ ဒ်သိးဒီး တနီၤနီၤမ့ၢ်နီၤ ဒ်သိး What Face သ့ၣ် အဝဲဒၣ်ဂုာ်ကျဲးစၢးမၤတမၤလၢမၤစၢၤဝဲဒၣ်ပှၤဘၣ်ကီဘၣ်ခဲသ့ၣ်မ့ၢ်နီၤ ဒီးကမၤန့ၢ်ဝဲဒၣ် တၢ်လီၢ်တၢ်ကျဲတၢ်ခွဲးတၢ်ယာ်သ့ၣ်မ့ၢ်လၢကလုာ်အီၣ်လုာ်အီသးသမူသ့ဘၣ်မနုၤဃိလဲၣ်န့ၣ် မ့ၢ်လီၤ ပှၤကညီသ့ၣ်တဖၣ်ညါန့ၣ် ဘၣ်ကီဘၣ်ခဲဘၣ်နးဘၣ်ဖှီၣ် ဘၣ်ဒီး ဘၣ်ကွၢ်ဆၢၣ်မဲာ်တၢ်ကီကီနးနးကျံၤကျံၤစံးစံးမ့ၢ်တၢ်ခွဲးတၢ်ယာ်တအိၣ်ဘၣ်. အဃိန့ၣ် အဝဲဃုကျဲမၤစၢၤဝဲ မ့ၢ်နီၤ ဘၣ်ပှၤတဲအၢတဲသီအီၤဒီဒူၣ်လီၤ မ့ၢ်နီၤ ပမံကွၢ်လၢအကျဲတဘိန့ၣ် ဒီးအဝဲတၢ်ခွဲးတၢ်ယာ်အိၣ်လၢကမၤဝဲဒ်န့ၣ်ကလီၤမ့ၢ်နီၤ တဘျီဘျီန့ၣ်က့လၢအဝဲတၢ်မၤ ခီဖျိတၢ်မၤဖီခိၣ်န့ၣ် အဝဲဒၣ် cross ဝဲဒၣ် the line မ့ၢ်နီၤ အခီပညီန့ၣ် အတၢ်မၤန့ၣ်မ့ၢ်မၤဝဲန့ၣ် မ့ၢ်ဂုာ်ကျဲးစၢးန့ၣ်ဂ့ၤလီၤ ထဲတမံၤန့ၣ် အဝဲ လဲၤတဲအၢတဲသီတဲဘၣ်ဒိဝဲဒၣ်ပှၤအဂၤမ့ၢ်နီၤ အဃိန့ၣ် တခါန့ၣ်ကဲထီၣ်ဒ်တၢ်ထီဒုၣ်ဒါလိာ်သးအိၣ်မ့ၢ်နီၤ မ့ၢ်တမၤဝဲဒ်န့ၣ်ဝဲန့ၣ် တၢ်လၢအမၤဝဲခဲလၢာ်ခဲဆ့န့ၣ်ဂ့ၤလီၤမ့ၢ်နီၤ ပတဲန့ၣ် ဒီး လၢတၢ်ကရၢကရိအဂုၤအဂၤသ့ၣ်တဖၣ်ညါအိၣ်ဒီဒူၣ်မ့ၢ်လၢပှၤကညီကျါန့ၣ် ဂုာ်ကျဲးစၢးမၤလီၤတၢ်ဂဲၤလိာ်တၢ်န့ၣ် ပမ့ၢ်တဲလၢခဲလၢာ်ခဲဆ့န့ၣ် အဂ့ၤခဲလၢာ်လီၤ မ့ၢ်ဂ့ၤခဲလၢာ်လီၤ ထဲတမံၤန့ၣ် ဘၣ်မၤသကိး ခဲခဲန့ၣ် အဆံးအစှၤဒံး တၢ်လၢပမၤသကိးန့ၣ် နဲနတၢ်မၤန့ၣ်နမၤအီၤ ယဲယတၢ်မၤန့ၣ်ယမၤအီၤမ့ၢ်နီၤ တုၤလၢခံန့ၣ် ပပာ်ဖှိၣ်လိာ်သးမၤသကိးမ့ၢ်တသ့န့ၣ် ပတဘၣ် ပမ့ၢ်တၢ်တမံၤဃီ ဒီးပမၤသကိးမ့ၢ်တသ့ဘၣ်ဆၣ်သနာ်က့န့ၣ် ပတဘၣ်ထီဒါလိာ်ပသးဒီး တဲအၢတဲသီတဲနၤလိာ်ပသးဘၣ် ဒ်သိးဒီး နမၤတခါတဘၣ် နမၤခါတဂ့ၤဘၣ် လၢအလီၢ်န့ၣ် ပကြၢးမၤစၢၤဆီၣ်ထွဲလီၤက့ၤပသးမ့ၢ်နီၤ အိၣ် တၢ်ခွဲးတၢ်ယာ်အိၣ်ဖဲလဲၣ် ပမၤန့ၢ်မၤသ့ဖဲလဲၣ် မ့ၢ်နီၤ တနီၤနီၤန့ၣ် ခီဖျိလၢပပာ်ပသးလၢယဲယမၤတခါတဂ့ၤလီၤ ဒီး နၤန့ၣ်နမၤတခါတဂ့ၤဘၣ် ဒီးတဘၣ်ဘၣ်ဒီးကမၣ် ခီဖျိလၢပပာ်သးဒ်အံၤအဃိန့ၣ် ပပှၤကလုာ်န့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ်လီၤ. တၢ်လၢပမၤအီၤသ့ၣ်တဖၣ်ညါန့ၣ် အီ ယမၤတၢ်ခါအံၤလီၤ. ဒီးဒီသဒၢပသးလၢ အီ ယတထီဒါနတၢ်မၤဘၣ်, နတၢ်မၤန့ၣ်တကမၣ်ဘၣ်, အဂ့ၤလၢနဂီၢ် ဒီးအဘၣ်လၢနဂီၢ်, ဒီး ကကဲဘျုးလၢနဂီၢ်န့ၣ် ယဆၢမုၢ်လၢ်ဒ်န့ၣ်လီၤ. မ့ၢ်နီၤ အဝဲ မ့တမ့ၢ်တၢ်မၤလၢဘၣ်ထွဲဒီးယၤဘၣ်ဆၣ်သနာ်က့ဒီး ခီဖျိလၢနတၢ်မၤန့ၣ် ဘၣ်ဒိဘၣ်ထံးဝဲဒၣ်ယတၢ်မၤလၢယမၤအီၤန့ၣ်က့န့ၣ် တဘၣ်နီတမံၤဘၣ်. မ့ၢ်နီၤ ဘၣ်မနုၤဃိလဲၣ်န့ၣ် အဝဲ ဒ်သိးနဲနဒုးတၢ် နဒုးတၢ်အဃိန့ၣ် ပှၤဘၣ်ကီဘၣ်ခဲအိၣ်ဒီး ပှၤဘၣ်ကီဘၣ်ခဲအိၣ်ဒီး ယဲယတၢ်မၤန့ၣ် ယဘၣ်မၤစၢၤပှၤဘၣ်ကီဘၣ်ခဲဒီး ယတၢ်မၤအါထီၣ် ဘၣ်ထွဲလိာ်သးဒ်န့ၣ် ဒီး ယတပာ်ဒံးဘၣ်ကမၣ်ဒီး ယတဲဆါနၤလၢ နသုန့ၣ်ဒုးတၢ်ဒီယုၢ်မၤသုဒုးတၢ်ဒီယုၢ် မ့ၢ်နီၤ လၢပှၤကလုာ်ဘၣ်ကီဘၣ်ခဲ ဘၣ်ကွၢ်ထွဲဘၣ်မၤစၢၤဒၣ်က့ၤန့ၣ် ကဲထီၣ်ပတၢ်ဂ့ၢ်ကီဝံၤန့ၣ် သုတကျၢၤဘၣ် သုတဘၣ်ဘၣ် သုကမၣ်အၢ အဝဲန့ၣ် လဲၤသးတလိၤဘၣ်လီၤ. နဲနမၤစၢၤဝဲဒၣ်ပှၤဘၣ်ကီဘၣ်ခဲ ပှၤလၢအဒုးတၢ်သ့ၣ်တဖၣ်ညါ ပှၤလၢအခးတၢ်သ့ၣ်တဖၣ်ညါ ဖီၣ်စုကဝဲၤသ့ၣ်တဖၣ်ညါ ဂ့ၢ်ဂီၢ်လိာ်သးလၢထံရူၢ်ကီၢ်သဲးန့ၣ်မ့ၢ်နီၤ အသုတၢ်ဖံးတၢ်မၤန့ၣ် ကဲတၢ် တဘျီဘျီန့ၣ် ကဲတၢ်ဘၣ်ဒိဘၣ်ထံးသုဒီးလၢကဲပှၤဘၣ်ကီဘၣ်ခဲ အဃိန့ၣ် ကဘၣ်ဟဲဘၣ်ဒိနၤသ့ ကဲဘၣ်ထွဲဒီးနၤသ့မ့ၢ်နီၤ ဘၣ်ဒိနၤဘၣ်ထွဲနၤအဃိန့ၣ် တဲအီၤန့ၣ် okay လၢပကဘၣ်လဲၤပာ်ဒံးပာ်ကမၣ်ပှၤသ့ၣ်တဖၣ်ညါအလီၢ်န့ၣ် ပဘၣ်လဲၤတဲအီၤ မ့ၢ်နီၤ, ပသုဒုးဒၣ်ရံဒၣ်န့ၣ်မ့ၢ်နီၤ, ပသ့ၣ်ညါလီၤ, မ့ၢ်နီၤ, တမ့ၢ်လၢသုအဲၣ်ဒိးဒုးကဲထီၣ်ပှၤဘၣ်ကီဘၣ်ခဲဘၣ်. မ်သုဒုးဒၣ်ဝံၤန့ၣ် ဒ်သိးသုကပာ်ပတုာ်ပှၤဘၣ်ကီဘၣ်ခဲလီၤ. ပှၤလၢကဘၣ် ပှၤလၢဒုးအိၣ်ထီၣ်ပှၤဘၣ်ကီဘၣ်ခဲဒီးတၢ်နးတၢ်ဖှီၣ်န့ၣ်မ့ၢ်ဒၣ်ပဒုၣ်ပဒါပယီၤလီၤ. မ့ၢ်ဧါ, တမ့ၢ်ဝဲဒၣ်သုသ့ၣ်တဖၣ်ညါ ပှၤကညီဖိကဒဲကဒဲဖီၣ်စုကဝဲၤဒီးအ့ၣ်လိာ်က့ၤအသးဒီးဒုးလိာ်သးဘၣ်. တမ့ၢ်ဘၣ်. ခီဖျိလၢပယီၤမီၤစိရိၤလီၤမ့ၢ်နီၤ, တဟ့ၣ်က့ၤပှၤတၢ်ခွဲးတၢ်ယာ်တၢ်မုာ်တၢ်နီၢ်ဘၣ်. ပတအိၣ်ဒီးတၢ်ပၢလီၤတပြးက့ၤတၢ်တမဒုဘၣ် လၢလၢပှဲၤပှဲၤဘၣ်. အဟ့ၣ်ပှၤတၢ်ခွဲးတၢ်ယာ်ဒ်သိးမီၤဆံၣ်သူးမ့ၢ်ဂ့ၤတနီၤ, ဒီးဟ့ၣ်လီၤပှၤခိၣ်နၢ်တနီၤနီၤ, မ့ၢ်နီၤ ဟ့ၣ်လီၤဝဲတၢ်ခွဲးတၢ်ယာ် ဒ်သိးဒီး ပတၢ်ခွဲးတၢ် တၢ်ဖုထီလိာ်သးကအိၣ် ဘၣ်ဒုန့ၣ် ပကအ့ၣ်လိာ်က့ၤသး ပကဒဲကဒဲမ့ၢ်နီၤ. အလီၢ်ဂၤဒ်သိးဒီး ထွံၣ်အိၣ်ခံဒုန့ၣ် နတ့ၢ်လီၤန့ၣ် တၢ်ဃံတလိၣ်န့ၣ် အသဲကလူးအ့ၣ်လိာ်အသးလီၤမ့ၢ်နီၤ. ပယီၤန့ၣ်မၤဝဲဒ်သိးဒီး တၢ်ဃံန့ၣ် ထွံၣ်န့ၣ်အိၣ်ခံဒုန့ၣ် တ့ၢ်လီၤဝဲတၢ်ဃံတလိၣ်လီၤ. အဃိန့ၣ် ကမၢထွံၣ်ခံဒုန့ၣ် အ့ၣ်လိာ်သးလိၤလိၤသးတၢ်ဃံန့ၣ် အလဲၤအသးဒ်န့ၣ်မ့ၢ်နီၤ. ဝံၤဒီး ပမ့ၢ်တဲလဲၣ် ထွံၣ်တဒုန့ၣ် အဝဲဟ့ၣ်လီၤဝဲတၢ်ဃံတလိၣ်ဝဲန့ၣ်ဒီး လၢအတစံးနၤဝဲဒီး ကအ့ၣ်လိာ်က့ၤသးကဒဲကဒဲ အဝဲဒၣ်ပသ့ၣ်ညါလီၤပယီၤတၢ်ကူလီၤ. အဃိန့ၣ် တၢ်လၢပဘၣ်ပာ်ဒံးပာ်ကမၣ် တၢ်လၢပကဘၣ်ဟံးအရ့အီၤန့ၣ် မ့ၢ်ဝဲဒၣ်ပဒုၣ်ပဒါ, မ့တမ့ၢ်မ့ၢ်ဝဲဒၣ်ပယီၤသ့ၣ်တဖၣ်ညါ တၢ်ဖံးတၢ်မၤ အထံအကီၢ်တၢ်ဆီလီၤပာ်လီၤသး တၢ်သိၣ်တၢ်သီသ့ၣ်တဖၣ်ညါန့ၣ် တကြၢးတဘၣ်ဘၣ်အဃိန့ၣ် ပကဘၣ်ဂဲၤလိာ်လၢန့ၣ် မ့ၢ်နီၤ, ပမၤစၢၤပှၤဘၣ်ကီဘၣ်ခဲန့ၣ် effect လီၤမ့ၢ်နီၤ, effect ဝဲဒၣ် တၢ်ဘျုးတၢ်ဖှိၣ်န့ၣ် ကဲဘျုးကဲဖှိၣ်လၢပပှၤကလုာ်အဂီၢ်လီၤ. ပဒုးပယီၤဖီၣ်စုကဝဲၤအ့ၣ်လိာ်သးကဒဲကဒဲမ့ၢ်ဂ့ၤ, ဒုးပယီၤမ့ၢ်ဂ့ၤ, တဒုးပယီၤမ့ၢ်ဂ့ၤနာ်က့န့ၣ် အဘၣ်ထွဲဒီးပပှၤကလုာ်လီၤ. ကဲတၢ်ဂ့ၢ်လိာ်တမံၤလီၤ. ကဲဒီး resistance မ့ၢ်နီၤ, တမ့ၢ် rebellion မ့ၢ်နီၤ, အဝဲ တၢ်လၢပပှၤကညီပဒုးတၢ်န့ၣ် တမ့ၢ် rebellion တမ့ၢ်ဝဲဒၣ် revolution ပတုၤထီဒါတၢ်ဘၣ်နီၤ. အဃိန့ၣ် ပဒုးဒီသဒၢလီၤက့ၤပသးလီၤမ့ၢ်, the defense လီၤမ့ၢ်, ပအိၣ်လၢ defense န့ၣ် position လၢခဲန့ၣ် ပပှၤကညီန့ၣ် ဘၣ်သ့ၣ်ညါလီၤသး ပ position န့ၣ်ပအိၣ်ဖဲလဲၣ်, ပဒီသဒၢလီၤက့ၤပသး ပမ့ၢ်ဝဲဒၣ်ထံကီၢ်ဝဲန့ၣ် ကဲပထံပကီၢ်လီၤ. ဝံၤဒီးဟီၣ်ခိၣ်န့ၣ် ပပှၤကလုာ်န့ၣ် တၢ်ခဲလၢာ်ခဲဆ့န့ၣ်မ့ၢ်ပတၢ်လီၤ. အဃိန့ၣ် we are the position of defense န့ၣ်မ့ၢ်နီၤ, ပဒီသဒၢလီၤပသးလီၤ. တမ့ၢ်လၢပဘၣ်ဂုာ်န့ၢ်က့ၤပယီၤအထံအကီၢ်ဘၣ်နီၤ. ပယီၤန့ၣ် အထံအကီၢ်အိၣ်လံ အဝဲဟဲနုာ်လၢပတၢ်မ့ၢ်နီၤ, အဟဲဝဲဒၣ် ဟဲမၤလဲၤအီၤထံ လဲၤအီၤကီၢ်လံမ့ၢ်နီၤ. အဃိန့ၣ်တဘၣ်လၢၤဘၣ်. အဃိန့ၣ် ပပဝဲဒၣ်ပှၤကလုာ်ပှၤကညီန့ၣ် we have any right to defend ourselves, to defend our right and to defend our lands မ့ၢ်နီၤ. ပမ့ၢ်တဲန့ၣ် we have any possible right မ့ၢ်နီၤ, possibility right န့ၣ် ပအိၣ်ခဲလၢာ်ခဲဆ့ ပတၢ်ခွဲးတၢ်ယာ်အိၣ်ခဲလၢာ်ခဲဆ့လီၤ. လၢပကဒီသဒၢ ကဟုကယာ်အံးထွဲကွၢ်ထွဲပထံကီၢ်မူခိၣ်န့ၣ် တၢ်ဖိတၢ်လံၤမ့မ့ၢ်ပထံပကီၢ်မ့မ့ၢ်ပတၢ်န့ၣ် ပအဲၣ်ဒိးကဟုကယာ်အီၤ ပအဲၣ်အီၤ ပှၤမ့ၢ်ဟဲမၤဘၣ်ဒိဘၣ်ထံးန့ၣ် ပသးဘၣ်ဒိ ဒီးပဆၢထံၣ်အတၢ်လဲၤထီၣ်လဲၤထီမ့ၢ်နီၤ. အဝဲဒၣ်လၢပကီၢ်သူလ့ၤအပူၤန့ၣ် ကစၢၢ်ထံကျိထံကွၢ် သ့ၣ်မုၢ်သ့ၣ်ဘိ ထံလီၤဆူသ့ၣ်တဖၣ်ညါ တၢ်ဃံတၢ်လၤသ့ၣ်တဖၣ်ညါ ဟီၣ်ခိၣ်မဲာ်မုၢ်နဲၣ်ဆှၢတၢ်ဘၣ်တ့သ့ၣ်တဖၣ်ညါန့ၣ် မ့ၢ်တၢ်လၢအဃံအလၤမ့ၢ်နီၤ ထံကျိထံကွၢ်သ့ၣ်တဖၣ်ညါန့ၣ် မ့ၢ်တၢ်လၢကဲဘျုးကဲဖှိၣ်ဒီဒူၣ်လီၤမ့ၢ်နီၤ. ဘၣ်မနုၤအဃိလဲၣ်န့ၣ် အဝဲ တၢ်သ့ၣ်တဖၣ်ညါန့ၣ် ပမ့ၢ်တကဲအကစၢ်ဘၣ်န့ၣ် ပမ့ၢ်လဲၤပၢဘၣ်အီၤန့ၣ် ပတကွၢ်ထွဲတၢ်မုာ်တၢ်နီၢ်ဘၣ်ဒီး ကတုၤလၢတၢ်ဟးဂူာ်ဟးဂီၤဒီးကဘၣ်ဒိဘၣ်ထံးဝဲဒၣ်လီၤ. ပမ့ၢ်ကဲအကစၢ်န့ၣ် ပမ့ၢ်အိၣ်ဘၣ်လၢအပူၤန့ၣ် ပသူၣ်အိၣ်သးအိၣ်အီၤ ပအဲၣ်ဒိးအံးထွဲကွၢ်ထွဲအီၤ ကဟုကယာ်အီၤ ဒီးမၤဂ့ၤထီၣ်အီၤ ဒီးမၤလဲၤထီၣ်လဲၤထီအီၤ မ့ၢ်ပကစၢ်တၢ်န့ၣ် ပအိၣ်လၢတၢ်ပာ်သးဒ်အံၤလီၤမ့ၢ်ဧါ. အဃိန့ၣ် လၢပပှၤကလုာ်ပှၤကညီအကျါန့ၣ် မ့ၢ်နီၤ မ်ပကပာ်သူၣ်ပာ်သးလၢ အိ တၢ်ဟ့ၣ်သါယၤလၢယမ့ၢ်ပှၤကညီလီၤ. ယရ့ထၢၣ်တသ့ဘၣ်တၢ်ဟ့ၣ်သါယၤယဲလီၤမ့ၢ်နီၤ. အဃိန့ၣ် ယအိၣ်ဒီးယထံယကီၢ်လီၤ. ယဟဲအိၣ်ဖျဲၣ်ဖဲဟီၣ်ခိၣ်ခါန့ၣ် တုၤလၢအဆၢကတီၢ်ဘၣ်န့ၣ် ယကဘၣ်က့ၤလီၤ ယကဘၣ်သံလီၤနီၤ. အဃိန့ၣ် ဒ်တၢ်ဟ့ၣ်သါယၤလံ မ့ၢ်နီၤ လၢယကဘၣ်အိၣ်ဒီးယထံယကီၢ် ဒီးတၢ်ဟ့ၣ်သါယၤလၢ အိ တလၢတပှဲၤဘၣ်နီၤ. အဝဲ ပှၤအိၣ်ဖျဲၣ်လၢပှၤထံပှၤကီၢ်အိၣ်ဒီးတၢ်လၢတပှဲၤ ယဲယအိၣ်ဖျဲၣ်ယထံယကီၢ် ယလၢတပှဲၤအဃိန့ၣ် ဘၣ်သ့ၣ်ညါသး ပမူပဒါအိၣ်ဒီးပှၤဒ်လီၤ. မ့ၢ်နီၤ တၢ်ခဲလၢာ်ခဲဆ့လၢပမၤန့ၣ် ပဂဲၤလိာ်န့ၣ် မ်ကမ့ၢ်စ့ၢ်ကီးတၢ်ကဲဘျုးကဲဖှိၣ်လၢပတၢ်ဟ့ၣ်သါပှၤဝံၤမ့ၢ်နီၤ. မ့ၢ်နီၤ ပကဒုးကဲထီၣ်က့ၤပတၢ်န့ၢ်သါ လၢပကဘၣ်မၤန့ၢ်က့ၤ ပထံပကီၢ်ပတၢ်သဘျ့လီၤ. မ့ၢ်နီၤ အဃိန့ၣ် ပအဲၣ်ဒိးက့ၤပထံပကီၢ် ခီဖျိလၢပအဲၣ်အီၤ အမ့ၢ်ဝဲဒၣ်ပတၢ် legal right ownership ပမ့ၢ်တဲန့ၣ် အမ့ၢ်ပတၢ်အဃိန့ၣ် ပအဲၣ်ဒိးမ့ၢ်တၢ်ဒ်န့ၣ် ပအဲၣ်ဒိးဒုးကဲတၢ်ဒ်န့ၣ် အဃိန့ၣ် ပသူၣ်အိၣ်သးအိၣ် ပအဲၣ်ပထံပကီၢ်ဒီးပှၤကလုာ် ပှၤကညီဖိဒီး ပမ့ၢ်တဲလဲၣ် ပကဘၣ်အဲၣ်ကိးဂၤဒဲးဒ်တမ့ၢ်ကဘၣ် နာ်က့န့ၣ် ပပှၤကလုာ်န့ၣ် ပဘၣ်အဲၣ်အီၤလၢ ဒ်သိးပှၤကညီဖိအနၢ်လိၤနာ်က့အိၣ်ဒီး နကမ့ၢ်အဲၣ်ကိးဂၤဒဲး အဲၣ်တသ့ဘၣ်နီၤ. နာ်က့န့ၣ် တၢ်တမံၤလၢပကဘၣ်အဲၣ်အီၤန့ၣ် အဲၣ်ပပှၤကလုာ် မ့ၢ်နီၤ အဲၣ်ပပှၤကညီဖိန့ၣ် လၢပကဘၣ်သူၣ်အိၣ်သးအိၣ်ပှၤကလုာ် မ့ၢ်နီၤ တၢ်ဟ့ၣ်သါပှၤ ကျိာ်တကျိာ်အံၤ တၢ်စံးတၢ်ကတိၤကျိာ်တကျိာ်အံၤလၢပကတိၤအီၤန့ၣ် ပသူအီၤန့ၣ် မ့ၢ်ဝဲဒၣ်ပှၤကညီကျိာ်, တမ့ၢ်ကလီၤဝါကျိာ်ဘၣ်, တမ့ၢ်ပယီၤကျိာ်ဘၣ်, တမ့ၢ် India ကျိာ်, တမ့ၢ် Thai ဘၣ်, တမ့ၢ် Cambodia ဘၣ်, မ့ၢ်ဝဲဒၣ်ပှၤကညီကျိာ် အိၣ်ဖျဲၣ်ဒီး is a mother tongue, belong to a motherland, right? မ်အဃိန့ၣ် ပထံပကီၢ်န့ၣ် ပကဒုးကဲလိာ်ကပယီၤန့ၣ် အဝဲ လီၤသးအုးဒိၣ်မး လီၤသးဘၣ်ဒိဒိၣ်မးမ့ၢ်နီၤ. အခဲအံၤန့ၣ် ပမ့ၢ်တဲလၢလၢာ်န့ၣ် ပမ့ၢ်တဲန့ၣ် ကဘၣ်ဒိဝဲဒၣ် KNU မ့ၢ်နီၤ. လၢ KNU တၢ်ဖံးတၢ်မၤနာ်က့န့ၣ် မ့ၢ်သ့န့ၣ်မ့ၢ်နီၤ, အဝဲပသ့ၣ်ညါလီၤတဘျီဘျီန့ၣ် official language န့ၣ် official language ကျိာ်လၢပသူန့ၣ် ကဘၣ်သူဝဲဒၣ်ပှၤကညီကျိာ်န့ၣ် priority လီၤမ့ၢ်နီၤ. ပှၤမ့ၢ်အဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤဘၣ်ဃးဒီး ပကျိာ်လၢပသူအီၤအံၤန့ၣ်နီၤ, ကလုာ်ဂၤန့ၣ် ဘၣ် translate န့ၢ်ပှၤလီၤ. တမ့ၢ်ပကစၢ်ဘၣ်လဲၤ translate ဆူၣ်န့ၢ်ဘၣ်မ့ၢ်နီၤ. တၢ်လၢပမၤအီၤန့ၣ် တမ့ၢ်ပမၤလၢပယီၤကျိာ်ဝံၤ မ့ၢ်ဟဲက့ၤ translate ပှၤကညီကျိာ်ဘၣ်. အဃိန့ၣ် ပကဘၣ်သ့ၣ်ညါတၢ် prioritization န့ၣ် တၢ်ခီၣ်ထံးခီၣ်ဘိန့ၣ် တၢ်ကဘၣ်မၤဆိမၤပှၤန့ၣ် လၢမနုၤအဃိလဲၣ် မနုၤအဃိလဲၣ်. အဃိန့ၣ် ဒ်သိး KNU သ့ၣ်တဖၣ်ညါဆၢထံၣ် ဆၢမုၢ်လၢ်ဝဲဒၣ်လၢ ပှၤကလုာ်သ့ၣ်တဖၣ်ညါန့ၣ် ကဟဲက့ၤမၤသကိးက့ၤကဒါ ကမ့ၢ်က့ၤတၢ်တမံၤဃီ ကလဲၤသကိးတၢ်ဆူညါသ့အဂီၢ်န့ၣ် ထဲနဆၢမုၢ်လၢ်တမံၤန့ၣ် တလၢတပှဲၤဘၣ် ကဲထီၣ်သးတသ့ဘၣ်. နကဘၣ်မၤထွဲစ့ၢ်ကီးလီၤ. တၢ်လၢနဘၣ်မၤထွဲပမ့ၢ်တဲဟီန့ၣ် နပှၤကလုာ်န့ၣ် အတၢ်မိၣ်န့ၢ်သးလီန့ၣ် နကဘၣ်အိၣ်ဒီးတၢ်ကတဲာ်ကတီၤ နကဘၣ်ကတဲာ်ကတီၤန့ၣ် နကဘၣ်ပာ်ဖျါဒီး နကဘၣ် represent ဝဲဒၣ်န people အတၢ်မိၣ်န့ၢ်သးလီမ့ၢ်နီၤ. ဒ်သိးဒီး အဲၣ်ဒိးက့ၤအထံအကီၢ် အဲၣ်ဒိးက့ၤ owner right အဲၣ်ဒိးက့ၤဝဲအကီၢ်တဘ့ၣ်န့ၣ် နကဘၣ်ဂဲၤလိာ် နကဘၣ်မၤဒ်န့ၣ် နကဘၣ်ပာ်ဖျါထီၣ်အီၤဒ်န့ၣ် မ့မ့ၢ်တၢ်အဂုၤအဂၤန့ၣ် ပတယ့စဲးဘၣ်မ့ၢ်နီၤ ပတခဲဘၣ်. လိၣ်ဘၣ်က့ၤပထံပကီၢ် လၢအမ့ၢ်ဝဲဒၣ်ပပှၤကညီကီၢ် လိၣ်ဘၣ်က့ၤ ပကီၢ်မ့ၢ်အိၣ်န့ၣ် မ့ၢ်တၢ်လဲၣ် ပပှၤကလုာ်အိၣ်ဝဲဒၣ်သ့ အိၣ်ဝဲဒၣ်သ့ဆီလီၤသးဘၣ် ပထံပကီၢ်အိၣ် ပပှၤကလုာ်အိၣ် ဒီးဖဲန့ၣ်မးန့ၣ် တၢ်ခွဲးတၢ်ယာ် တၢ်ခွဲးတၢ်ယာ် တၢ်သဘျ့သ့ၣ်အိၣ်ထီၣ် တၢ်ဘျၢတၢ်ပၢတၢ်ပြးသ့ၣ်အိၣ်ထီၣ်သ့မ့ၢ်နီၤ. အဃိန့ၣ် ပကဘၣ်လဲၤတဆီဘၣ်တဆီ မ့ၢ်နီၤ. အဝဲ နမ့ၢ်မၤဒ်န့ၣ် နမ့ၢ်အိၣ်တၢ်ပာ်သးဒ်န့ၣ် နမ့ၢ်အိၣ်တၢ်ကတဲာ်ကတီၤဒ်န့ၣ် နမ့ၢ်အိၣ်တၢ်ဂဲၤလိာ်ဒ်န့ၣ်မ့ၢ်နီၤ တလိၣ်နဘၣ်မုၢ်လၢ်တၢ်လၢ နပှၤကလုာ်န့ၣ် ကဘၣ်ဟဲက့ၤအိၣ်ဃူအိၣ်ဖိးဒီးမၤသကိးတၢ်ဘၣ်. တလိၣ်နမုၢ်လၢ်ဘၣ်. နပှၤကလုာ်သ့ၣ်တဖၣ်န့ၣ် တလိၣ်နမၤနီတမံၤဘၣ်. အသုဝဲကဟဲက့ၤဒၣ်ဝဲ လၢအတၢ်သူၣ်အိၣ်သးအိၣ်အပှၤကလုာ် လၢအတၢ်မိၣ်န့ၢ်သးလီက့ၤအထံကီၢ် တၢ်နာ်တမံၤဃီ တၢ်မုၢ်လၢ်တမံၤဃီန့ၣ် အသုဝဲကဟဲက့ၤက့ၤဒၣ်ဝဲလီၤ. တလိၣ်နမၢဆူၣ် တလိၣ်နမုၢ်လၢ် တလိၣ်နဃ့ကညးအသုဝဲဘၣ်. အသုဝဲသ့ၣ်တဖၣ်ညါကဟဲက့ၤက့ၤဒၣ်ဝဲလီၤ. ထဲတမံၤဟီန့ၣ် ပမၤတၢ်န့ၣ် မ့ၢ်ဂ့ၤမ့ၢ်ကြၢးမ့ၢ်ဘၣ်လံန့ၣ် ပမ့ၢ်တဲလဲၣ် တလိၣ် တၢ်ခဲလၢာ်ခဲဆ့န့ၣ် ကဟဲက့ၤဘၣ်လီၢ်ဘၣ်စးဘၣ်ထွဲဒၣ်ဝဲလီၤမ့ၢ်နီၤ. ပမ့ၢ်တဲန့ၣ် တၢ်မၤလၢပမၤအီၤန့ၣ် လီၤဂာ်ဒ်သိးဒီး မီထိၣ်တခိၣ်လၢပကနီၤအီၤန့ၣ်မ့ၢ်နီၤ မ့ၢ်ကဲမီထိၣ်ဒီး ပမ့ၢ်သ့ၣ်ညါန့ၣ် ကဲမီထိၣ်န့ၣ် ပှၤအိၣ်လၢအပူၤသ့ ပှၤနီၤအီၤသ့ အဃိန့ၣ် ပှၤကီၢ်ဒဲးန့ၣ်က့ၤနီၤလီၤ. အဃိန့ၣ် ဒ်သိး KNU သ့ၣ်အတၢ်ဖံးတၢ်မၤဟီန့ၣ်နီၤ ကဒုးကဲထီၣ်ပပှၤကညီအကီၢ်ကီၢ်သူလ့ၤသုးက့ကိးဘ့ၣ်ဒဲးလၢ ကီၢ်ပယီၤတဘ့ၣ်အကီၢ်ဆၣ် federalism ဒီးအဃိန့ၣ် ပမ့ၢ်တဲလၢလၢာ်န့ၣ် မ့ၢ်ဝဲဒၣ်တၢ်လၢအလီၤသူၣ်အုးသးအုး လီၤသးဘၣ်ဒိ လၢပပှၤကလုာ်သ့ၣ်တဖၣ်ညါ. အဃိန့ၣ် ပပှၤကလုာ်သ့ၣ်တဖၣ်ညါန့ၣ် အသူၣ်ထီၣ်သးထီၣ် အသူၣ်ကိၢ်သးကိၢ်ထီၣ်မ့ၢ်နီၤ အသူၣ်ကဲထီၣ် အသးထီၣ်တၢ် အသးဆါထီၣ်တၢ် အသးတမုာ်ထွဲဘၣ်. အဃိန့ၣ် ပာ်ဖျါထီၣ်အတၢ်စံးတၢ်ကတိၤသ့ၣ်တဖၣ်ညါ တၢ်ထီဒါသ့ၣ်တဖၣ်ညါ ဆူကရၢမိၢ်ပှၢ်လၢတကြၢးတဘၣ်ဘၣ် မ့ၢ်ဧါ. အဃိန့ၣ် အတဲဆါဘၣ်ဝဲဒၣ် ဒီးတဲအၢတဲသီဝဲဒၣ်ကရၢမိၢ်ပှၢ်မ့ၢ်နီၤ ဒီးကဲထီၣ်တၢ်တဂ့ၤတဝါဘၣ် ဒီးကဲထီၣ်တၢ်ဆိၣ်တၢ်ထုတၢ်အ့ၣ်လိာ်ဆိးက့လိာ်သး ဒီးတၢ်ထံၣ်ကမၣ်လိာ်သးလၢ ပဝဲဒၣ်ပှၤကညီဖိသ့ၣ်တဖၣ်ညါကဒဲကဒဲအကျါမ့ၢ်နီၤ. အဃိန့ၣ် ပလဲၤတၢ်မ့ၢ်တဘၣ်မ့ၢ်တလိၤလိၤ ပတၢ်ဘၣ်တၢ်မ့ၢ်တကြၢးလၢၤဘၣ်န့ၣ်နီၤ တၢ်ခဲလၢာ်ခဲဆ့န့ၣ် ကပိာ်ထွဲဒၣ်တၢ်န့ၣ် မ့ၢ်ဝဲဒၣ် တၢ်ကမူၤကမၣ်လီၤမ့ၢ်နီၤ. So ကျဲတဘိန့ၣ် နမ့ၢ်လဲၤလၢအထွဲဒီး နကထံၣ်တၢ်လၢအထွဲတမံၤလီၤမ့ၢ်နီၤ. ဒီးနကဘၣ်ကွၢ်ဆၢၣ်မဲာ်တၢ်လၢအထွဲလီၤ. ကျဲတဘိနမ့ၢ်လဲၤလၢအစ့ၣ်န့ၣ်နီၤ နကထံၣ်တၢ်လၢအစ့ၣ်တခီပၤလီၤ. နကဘၣ်ကွၢ်ဆၢၣ်မဲာ်တၢ်လၢအစ့ၣ်တခီပၤလီၤမ့ၢ်နီၤ. ကျဲတဘိနမ့ၢ်လဲၤလၢအထွဲန့ၣ်နီၤ နမ့ၢ်လဲၤလၢအထွဲန့ၣ် မ့မ့ၢ်တၢ်နးတၢ်ဖှီၣ်အလီၢ်န့ၣ် ဒီးအစ့ၣ်တဘိန့ၣ် မ့ၢ်ဝဲဒၣ်တၢ်မုာ်တၢ်ခုၣ်အလီၢ်န့ၣ် နလဲၤလၢအထွဲန့ၣ် နကထံၣ်ဘၣ် တၢ်လၢပှၤလဲၤလၢကျဲလၢအစ့ၣ်တဘိတၢ်ထံၣ်တသ့ဘၣ်နီၤ. နကသဂၢၢ်ဘၣ်ဒ်န့ၣ်တသ့ဘၣ် နကထံၣ်တၢ်နးတၢ်ဖှီၣ်လီၤ. အဃိန့ၣ် ကျဲလၢပကျဲၤန့ၣ်မ့ၢ်တၢ်လၢအရ့ဒိၣ် အဃိန့ၣ် ဒ်သိးဒီး တၢ်ပာ်ဒံးပာ်ကမၣ်လိာ်သး တၢ်တဲအၢတဲသီလိာ်သးတအိၣ်လၢၤဘၣ် လၢပပှၤကညီအကျါန့ၣ် ပမၤဟါမၢ်တသ့ဘၣ်. ပမ့ၢ်တဲဒ်လဲၣ် ပမၤလီၤပျံၤတသ့ဘၣ်. တၢ်ကြၢးန့ၣ်ကအိၣ်ထီဘိလီၤမ့ၢ်နီၤ. တၢ်တဲအၢတဲသီပာ်ဒံးပာ်ကမၣ်လိာ်သးန့ၣ် ဘၣ်ဆၣ်တၢ်လၢပမၤသ့ တၢ်ဖံးတၢ်မၤလၢပမၤအီၤသ့ၣ်တဖၣ်ညါန့ၣ် မ့ၢ်နီၤ ကြၢးလံဧါ ဘၣ်လံဧါ ဂ့ၤလံဧါ မ့ၢ်နီၤ အဝဲန့ၣ် မ့မ့ၢ်မ့ၢ်ဘၣ်မ့ၢ်ဂ့ၤဒီး တၢ်ခဲလၢာ်ခဲဆ့န့ၣ် ကဘၣ်လီၤဘၣ်စးလီၤနီၤ. အဃိန့ၣ် တလိၣ်ပသးဟ့သးကွၢ်လိာ်သးဘၣ်. အိၣ်ဒၣ်ထဲလၢဘၣ်တဲဟ့ၣ်ဂံၢ်ဟ့ၣ်ဘါလိာ်သး လၢ နဆၢထၢၣ်လၢနလီၢ် ယဆၢထၢၣ်လၢယလီၢ် ဒီးပကဲဘျုးကဲဖှိၣ်ဒီးပမၤဂ့ၤလိာ်သးသ့ဆးအါလဲၣ်. တလိၣ်ပဘၣ်မၤအၢမၤသီလိာ်သးဘၣ်. တလိၣ်ပဘၣ်ထံၣ်အၢထံၣ်သီလိာ်သးဘၣ်. မ့ၢ်နီၤ အခီပညီန့ၣ် အဝဲ ထဲယတဲလိာ်သးမ့ၢ်နီၤ ယဂုာ်ကျဲးစၢးတဲဒ်သိးဒီး ယဲန့ၣ်ယတမ့ၢ် peacemaker ဘၣ်နီၤ. အဃိန့ၣ် ယမ့ၢ်ဒၣ် central လီၤ ပှၤကညီဖိတဂၤလီၤမ့ၢ်နီၤ. ဘၣ်ဆၣ် ထဲယတဲလိာ်သးအံၤမ့ၢ်နီၤ ယဂုာ်ကျဲးစၢးတဲအဂ့ၤကတၢၢ်လၢ ဘၣ်မနုၤအဃိလဲၣ်န့ၣ် တၢ်လၢအကြၢးအဘၣ် ဒ်သိးဒီး ကကဲထီၣ်တၢ်နၢ်ပၢၢ်လၢပှၤကိးဂၤဒဲးအဂီၢ် ခံခီယၢ်ဘးမ့ၢ်နီၤ. အိၣ် နဒီးယပတဲသကိးလိာ်သးတၢ်သ့ you talk to me and I talk back to you မ့ၢ်နီၤ. Simple conversation မ့ၢ်နီၤ channel ဝဲန့ၣ်ကဘၣ်အိၣ် အဝဲန့ၣ် ယဆိကမိၣ်လၢပှၤကညီကျါန့ၣ်အိၣ်သ့ကိးဂၤဒဲးလီၤ. တနီၤနီၤန့ၣ် အသၢဒၣ်န့ၣ် မၤဝဲတသ့ဘၣ်နီၤ. တုၤဒၣ်လဲာ်လၢ ကွၢ်လိာ်သးမဲာ်မးတသ့ဘၣ်နီၤ ကတိၤလိာ်သးတဲလိာ်သးတၢ်န့ၣ် ကွၢ်လိာ်သးမဲာ်မးဒိၣ်ဘၣ်န့ၣ်အိၣ် ဒီး ပမ့ၢ်တဲဒ်လဲၣ် ပာ်ဒံးပာ်ကမၣ်လိာ်သး ဒီးထံၣ်ဝဲနတၢ်မၤခဲတဂ့ၤဘၣ်တဘၣ်ဘၣ်. အဃိန့ၣ် လၢအကစၢ်တၢ်နၢ်ပၢၢ် အကစၢ်အတၢ်ကူၣ်တၢ်ဖးန့ၣ်နီၤ ပမ့ၢ်တဲလၢလၢာ်န့ၣ် တၢ်အၢတၢ်သီမ့ၢ်နီၤ တၢ်အၢတၢ်သီန့ၣ် မ့ၢ်နုာ်လီၤဘီဒုန့ၣ် လၢနတၢ်ကံၢ်ပူၤန့ၣ် တၢ်ပာ်အၢပာ်သီပှၤဂၤမ့ၢ်အိၣ်ထီၣ်ဘီဒုန့ၣ် တၢ်လၢနကမၤအီၤန့ၣ် တမ့ၢ်တၢ်လၢအလီၤအဲၣ်လီၤကွံလၢပကဘၣ်မၤလီၤနီၤ. အဃိန့ၣ် အန့ၣ်မ့ၢ်တၢ်လၢဘၣ်ပလီၢ်သူၣ်ပလီၢ်သးလီၤမ့ၢ်နီၤ. အဃိန့ၣ် ပပှၤကလုာ်ပှၤကညီသ့ၣ်တဖၣ်ညါန့ၣ် ကဲက့ၤမ့ၢ်က့ၤတၢ်တမံၤဃီ, ကဲက့ၤအိၣ်က့ၤပြံပြံဃီသ့န့ၣ်, ဒီးသန့ၤသးလၢတဂၤဒီးတဂၤဝံၤန့ၣ်နီၤ, ပဘၣ်သ့ၣ်ညါလီၤပသးလၢ တၢ်ဟ့ၣ်သါပှၤလၢပမ့ၢ်ဒၣ်ကလုာ်ကညီဝံၤမ့ၢ်နီၤ, အဝဲန့ၣ်မ့ၢ်ဝဲဒၣ်ပတၢ်ခွဲးယာ်တၢတထံၣ် လၢပတၢ်န့ၢ်သါဝံၤန့ၣ်မ့ၢ်နီၤ, တၢ်ဟ့ၣ်သါပှၤဝံၤန့ၣ် ပမ့ၢ်ဝဲဒၣ်ပှၤကညီ လၢပမ့ၢ်ကဲ ပှၤလၢအသ့ၣ်ညါယွၤဒီး ကစၢ်ယွၤဟ့ၣ်သါပှၤ, ပှၤလၢတသ့ၣ်ညါကစၢ်ယွၤဘၣ်ဒီး မ့ၢ်ဝဲဒၣ် တၢ်ထူးတၢ်တီၤ တၢ်ထံၣ်တၢ်မူတၢ်ဘိကစၢ်မ့ၢ်နီၤ ဟ့ၣ်သါပှၤ, မ့တမ့ၢ် natural ဟ့ၣ်သါပှၤ, မ့ၢ်ဧါ, နာ်က့န့ၣ် ကဲပတၢ်ခွဲးတၢ်ယာ်တၢတထံၣ်လီၤ. အဝဲန့ၣ် prioritize မ့ၢ်နီၤ, ဒီးထံကီၢ်လၢပအိၣ်ဖျဲၣ်ဒၣ်အပူၤန့ၣ် မ့ၢ်ဝဲဒၣ်ပတၢ်န့ၢ်သါ, မ့ၢ်နီၤ, ပတၢ်န့ၢ်သါလီၤ. အဃိန့ၣ် ကဘၣ်မ့ၢ်ပတၢ်န့ၢ်သါလီၤ. အဃိန့ၣ် ပမ့ၢ်တဲန့ၣ် owner right မ့ၢ်နီၤ, citizenship မ့ၢ်နီၤ, citizenship ဒီး owner right န့ၣ် အိၣ်ဘၣ်စၢၤဖဲပထံပကီၢ်န့ၣ်လၢာ်လံမ့ၢ်နီၤ. ထဲတမံၤန့ၣ် ပတၢ်ခွဲးတၢ်ယာ်တအိၣ်ဘၣ်, ဒီးပထံပကီၢ်တၢ်သဘျ့တအိၣ်ဘၣ် ခီပညီလၢမနုၤအဃိလဲၣ်. ဒ်သိးယတဲမုၢ်ကွဲးန့ၣ် ပယီၤသ့ၣ်တဖၣ်ညါန့ၣ် ဟံးစိဟံးကမီၤဟံးဝဲတၢ်ခွဲးတၢ်ယာ်ခဲလၢာ်ခဲဆ့, ကဒုးကဲနၤလၢ federalism, နာ်က့န့ၣ် ကပၢတၢ်ပၢတၢ်ပြးန့ၣ် ထဲသိးဒ်သိးဘၣ်. အဝဲဟံးဆိဝဲဒၣ်တၢ်ခွဲးတၢ်ယာ်ခဲလၢာ်ခဲဆ့ မ့ၢ်နီၤ, လၢကဘှီကျိ, ကဘှီတၢ်စုကဝဲၤ, ကပၢကပြးတၢ်, ကမၤတၢ်တမံၤတဖၣ် အိၣ်ဒီးကျိၣ်စ့ အိၣ်ဒီးစံးဘှီယ့, အိၣ်ဒီး trade မ့ၢ်နီၤ, တၢ်ဆီတလဲလိာ်သးတၢ်ဘျုးတၢ်ဖှိၣ်ဒီးထံဂုၤကီၢ်ဂၤ, မၤန့ၢ်ကျိၣ်မၤန့ၢ်စ့, မ့ၢ်နီၤ, အိၣ်ဒီး international official language အိၣ်ဒီးတၢ်ခဲလၢာ်ခဲဆ့, constitution မ့ၢ်ဂ့ၤ မ့ၢ်နီၤ, law of the land မ့ၢ်အိၣ်ခဲလၢာ်ခဲဆ့, မ့ၢ်နီၤ, အသ့မၤဝဲသ့ ဒီး ပဝဲဒၣ်စၢဖှိၣ်သ့ၣ်တဖၣ်ညါန့ၣ် အပှၤတတုၤန့ၣ် ပမၤတၢ်တသ့နီတမံၤလၢၤဘၣ်. ပမ့ၢ်ကဲဝဲဒၣ်ပှၤကီၢ်ပယီၤဖိန့ၣ် ပဘၣ်ပိာ်ထွဲဒၣ်ပယီၤအတၢ်မိၣ်န့ၢ်သးလီခဲလၢာ်ခဲဆ့လီၤ. Regardless ပဘၣ်မၤခဲလၢာ်ခဲဆ့လီၤ. အဃိန့ၣ် မ့ၢ်ဆိကမိၣ်ဒုးတညီဘၣ်, ပှၤကညီဖိလၢတအဲၣ်ဒိးဝဲဒၣ်ဒ်ဒ့မးန့ၣ်အိၣ်, ဒီးပှၤလၢဟ့ၣ်လီၤတ့ၢ်အသးသမူသ့ၣ်တဖၣ်ညါ လီၤဆီဒၣ်ဘၣ်အိၣ်ကၠံမ့ၢ်နီၤ, ဖဲဘၣ်အိၣ်ကၠံအစိၤန့ၣ် ပှၤကညီန့ၣ် ပအ့ၣ်လိာ်သး ပဒုးလိာ်သး ဒီးပ ခဲန့ၣ်ကဲသဝီမ့ၢ်နီၤ, သဝီတဖျၢၣ်တဖျၢၣ်န့ၣ် တၢ်လီၢ်တတီၤတီၤန့ၣ် ပဒုးလိာ်သးပအ့ၣ်လိာ်သးလၢအပျၢၤန့ၣ်မ့ၢ်နီၤ, ဘၣ်ဆၣ်ဖဲတၢ်ပာ်ပနီၣ်ဖဲတၢ်ဒုးခံဘျီဘျီဝံၤလီၢ်ခံန့ၣ် တဘၣ်ဂီၢ်ဝဲန့ၣ် ဘၣ်အိၣ်ကၠံဂဲၤဆၢထၢၣ်ထီၣ်က့ၤဒီး ဒုးလိာ်သးဝဲန့ၣ်မ့ၢ်နီၤ, ဒီးတုၤမုၢ်မဆါတနံၤညါအံၤန့ၣ် အနံၣ် 70 အနံၣ် 80 မ့ၢ်ဂ့ၤ, အနံၣ်လၢအကယၤမ့ၢ်ဂ့ၤမ့ၢ်နီၤ, အနံၣ်လၢအကထိမ့ၢ်ဂ့ၤန့ၣ် ပှၤကညီအံၤန့ၣ် မ့ၢ်တ အထံအကီၢ်လၢအိၣ်ဖျဲၣ်ဒီးဝဲအံၤန့ၣ်မ့ၢ်နီၤ, မ့ၢ်တကဲထီၣ်အသးဘၣ်, ဝံၤတတဲဒီး မ့ၢ်ဘၣ်အိၣ်လၢပယီၤတၢ်ပၢဖီလာ်န့ၣ်မ့ၢ်နီၤ, တၢ်ဒုးဝံၤဆဲးအိၣ်ဒံး အနံၣ်လၢအကထိလၢအကလါလီၤ. ယဆိကမိၣ်ဒ်န့ၣ်မ့ၢ်နီၤ, ဘၣ်မနုၤအဃိန့ၣ် ပှၤကညီသ့ၣ်တဖၣ်ညါန့ၣ် ပအိၣ်ဒီးသးလၢအကိၤ ဒီးသးလၢပတၢ်ဟ့ၣ်သါပှၤလၢဝဲ ယအိၣ်ဖျဲၣ်ထီၣ်လၢဟီၣ်ခိၣ်တဘ့ၣ်လီၤ. တၢ်တခါန့ၣ်ကဲဝဲဒၣ် my motherland ဝံၤဒီး my firstborn land မ့ၢ်နီၤ, ယအိၣ်ဖျဲၣ်ဒီးတၢ်လီၢ်ဝံၤလီၤ. ကဲယထံကီၢ်အဃိန့ၣ် အိၣ်ဒီးပှၤကညီန့ၣ်ပအိၣ်ဒီးသးဒ်အံၤန့ၣ်မ့ၢ်နီၤ, တအိၣ်လၢပှၤခဲလၢာ် တအိၣ်လၢပှၤကိးဂၤဒဲးဘၣ်မ့ၢ်နီၤ. ပမ့ၢ်တဲန့ၣ်ဒီး ခဲကပကတဲဘၣ်ဒိလၢပှၤကိး ပမ့ၢ်တဲလၢပှၤသ့ၣ်တဖၣ်န့ၣ် ကဲမတၤလဲၣ်မ့ၢ်နီၤ, လၢအသးတအိၣ်လၢထံကီၢ်ဒ်မ့ၢ် ယမိၢ်ယပၢ်အထံအကီၢ်ဒီး ယအိၣ်ဖျဲၣ်ထီၣ်အလီၢ်ဝဲန့ၣ် ပမ့မ့ၢ်ပမိၢ်ပပၢ်အထံအကီၢ်ပအိၣ်ဖျဲၣ်ထီၣ်အလီၢ်န့ၣ် ပတအိၣ်ဒီးသးလၢ ဟဲ မ့ၢ်တရူးဟဲပၢအီၤ, မ့ၢ်ပယီၤဟဲပၢအီၤ, မၤမုၢ်ကျိၤဝဲၤကွာ်ဟီ, ဆါကသံၣ်ကသီဟီ, မၤတၢ်လၢတဂ့ၤတဘၣ်ဘၣ်ဟီ, မၤတၢ်လၢတၢ်မုာ်တၢ်ခုၣ်တၢ်ဘျုးတၢ်ဖှိၣ်လၢပကအီၣ်ဘၣ်ကဲဒိၣ်န့ၣ် မၤဟီ, မ့ၢ်ဘၣ်ဂီၢ်န့ၣ်ဘၣ်လီၤ, ပဒိၣ်သးဒ်န့ၣ်ဘၣ်. ပမ့ၢ်အိၣ်ဒီးတၢ်လၢ ထံကီၢ်တဘ့ၣ်န့ၣ် မ့ၢ်ဝဲဒၣ် ပထံပကီၢ်မ့ၢ်ဝဲဒၣ် ပကစၢ်တၢ်မ့ၢ်နီၤ, ပနီၢ်ကစၢ်တၢ်ဝံၤန့ၣ် ပပှၤကလုာ်တၢ်န့ၣ် ပကအဲၣ်အီၤ, ပကကဟုကယာ်အီၤ မ့ၢ်နီၤ, ပကပာ်လုၢ်ပာ်ပှ့ၤအီၤ မ့ၢ်နီၤ, ထူသ့ၣ်တဖၣ်ညါလၢအိၣ်ထံကျိ ခိၣ်လီၢ်ခံဃီလၢ်ခံမ့ၢ်ဂ့ၤနီၤ, ပတလဲၤခူၣ်အီၤဘၣ်, ပကဘၣ်ပာ်တ့ၢ်ဝဲဒၣ်, ပကဘၣ်ပာ်ဒ်န့ၣ်လီၤ. ကကဲဝဲဒၣ်ဟီၣ်ခိၣ်တဘ့ၣ်န့ၣ် အလုၢ်အပှ့ၤလီၤ မ့ၢ်နီၤ. ဒီးလၢခံ ပခူၣ်တသ့ဘၣ်, ပှၤဂၤန့ၣ်ကခူၣ်တသ့ဘၣ်, မ့ၢ်ဝဲဒၣ် တၢ်လီၢ်ကျဲဒီးထံဘ့ၣ်ကီၢ်တဘ့ၣ်န့ၣ် ကီၢ်တဘ့ၣ်ဝံၤန့ၣ် အတၢ်ထူးတၢ်တီၤလီၤ မ့ၢ်နီၤ, ကဘၣ်အိၣ်ဖဲန့ၣ်လီၤ. ပှၤဂၤဟဲခူၣ်အီၤတသ့ဘၣ်, နခူၣ်အီၤတသ့ဘၣ်, ပှၤကီၢ်ဒဲးဖီၣ်ခူၣ်ပူၤတသ့ဘၣ်, အဝဲန့ၣ်တၢ်လၢပကဘၣ်မၤ, ပကဘၣ်ဒီသဒၢဂၤ ပဟီၣ်ခိၣ်ဝံၤ, ဘၣ်မနုၤလဲၣ် ထူအိၣ်လၢအလုၢ်တၢ်မျၢ်မ့ၢ် ပမ့ၢ်ခူၣ်ကွံာ်အီၤန့ၣ် အသ ပကဆါကွံာ်အီၤဒီးကလီၤမၢ်ဝံၤ ဒီးပဟီၣ်ခိၣ်န့ၣ် အလုၢ်အပှ့ၤတအိၣ်လၢၤဘၣ် မ့ၢ်နီၤ. အဃိန့ၣ် ဟီၣ်ခိၣ်အလုၢ်အပှ့ၤန့ၣ်မ့ၢ်တၢ် ဟီၣ်ခိၣ်တဘ့ၣ်န့ၣ်က့အိၣ်ဒီးအလုၢ်အပှ့ၤစ့ၢ်ကီးလီၤမ့ၢ်နီၤ. နမ့ၢ်မၤအီၤဒ်န့ၣ် တၢ်လုၢ်တၢ်ပှ့ၤတအိၣ်လၢၤဘၣ်. အဃိန့ၣ် ပဝဲပှၤကညီဖိသ့ၣ်တဖၣ်ညါန့ၣ် ပကျါန့ၣ် ပခူၣ်ထူခူၣ်လွဲခူၣ်တၢ်မျၢ်ပလဲသ့ၣ်ဒီဒူၣ်, ပကိးဒီးတရူးကိးဒီးပယီၤကိးဒီးကလုာ်ဂၤဟဲခူၣ်စၢၤပှၤမ့ၢ်နီၤ. လၢပခိၣ်နၢ်ပကျါန့ၣ်အိၣ်, ပခူၣ်ဝံၤန့ၣ် မၤသးဒ်လဲၣ်, ပဟီၣ်ခိၣ်န့ၣ် ဘၣ်အၢဘၣ်သီ, တၢ်စီတၢ်ဆှံအလီၢ်, တၢ်ကဆှဲကဆှီအလီၢ်န့ၣ် ကဲတၢ်ဘၣ်အၢဘၣ်သီအလီၢ်, ထံဧိၤနိဧိၤသ့ၣ်ဘၣ်အၢဘၣ်သီ, mother disaster သ့ၣ်မ့ၢ်နီၤ, ကလုာ်မုၢ်သီဝီသ့ၣ်တဘၣ်လီၢ်ဘၣ်စးလၢၤဘၣ်, မ့ၢ်နီၤ, ဟီၣ်ခိၣ်တၢ်ဃူတၢ်ဖိးတၢ်ထံၣ်တၢ်မဲသ့ၣ်န့ၣ် တဂ့ၤလၢၤဘၣ်. ဘၣ်မနုၤဃိလၢပမၤတၢ်ဒ်န့ၣ်, ပဝဲပဆိကမိၣ်ဒၣ်လၢ ပအိၣ်ဒီးတၢ်ခွဲးတၢ်ယာ်လၢ ဟီၣ်ခိၣ်အံၤမ့ၢ် ပကခူၣ်န့ၢ်ထူခူၣ်န့ၢ်လွဲဒီး ပကဆါန့ၢ်ကျိၣ်န့ၢ်စ့ ပကပှ့ၤဝဲဒၣ်ကျိချံပှၤတၢ်ပကမၤမနုၤလဲၣ်, အကဲဘျုးလီၤ. ဘၣ်ဆၣ်သနာ်က့န့ၣ် အတဂ့ၤဘၣ်မ့ၢ် မ့ၢ်တဲန့ၣ် နမၤတၢ်န့ၣ်တဘၣ်ဘၣ်. နနာ်က့နတဘၣ်လဲၤခူၣ်ဘၣ်, ဒီးနတဘၣ်ပျဲပှၤဂၤဟဲခူၣ်စ့ၢ်ကီးဘၣ်. နကဘၣ်ပျၢ်အီၤဒ်န့ၣ်လီၤ, နကဘၣ်ဒီသဒၢဃာ်အီၤလီၤ. ဘၣ်မနုၤဃိလဲၣ်န့ၣ် တၢ်လၢအလုၢ်ဒိၣ်ပှ့ၤဒိၣ်န့ၣ် ထူတၢ်မျၢ်ပလဲန့ၣ်မ့ၢ်ဝဲဒၣ် ပနီၢ်ကစၢ်ပသးသမူလီၤ. အဃိန့ၣ် တၢ်သ့ၣ်တဖၣ်န့ၣ် နဃုအီၤသ့, ဒီးနမ့ၢ်မၤအီၤန့ၣ် ကဲတၢ်ဘၣ်ဒိဘၣ်ထံးလီၤမ့ၢ်နီၤ. အဃိန့ၣ် လီၤသးဘၣ်ဒိ ခိၣ်နၢ်သ့ၣ်တဖၣ်ညါန့ၣ် ဒီးခီဖျိလၢတၢ်မိၣ်န့ၢ်သးလီအဃိန့ၣ် တၢ်ခူၣ်ထူခူၣ်လွဲခူၣ်ကျိခူၣ်စ့ဒီးမၤဘျုးမၤဖှိၣ်သးန့ၣ် ဒုးကဲထီၣ်ဝဲဒၣ် တၢ်ထီဒုၣ်ဒါ ပမ့ၢ်တဲန့ၣ် လၢတၢ်ခူၣ်ထူခူၣ်လွဲန့ၣ် ဒုးလီၤဖး DKBA ဒီး KNU စ့ၢ်ကီးနီၤ. ယတဲနါစိၤဝဲနာ်က့န့ၣ် သုသ့ၣ်ညါလီၤ, ယတအဲၣ်ဒိးတဲအါဘၣ်, ကဘၣ်ဒိဝဲဒၣ်ပှၤတၢ်ခွဲးတၢ်ယာ်မ့ၢ်နီၤ. DKBA သ့ၣ်လီၤပူၤလီၤဖးလၢတၢ်ဂ့ၢ်လၢကျိၣ်စ့ဒီးထူလွဲသ့ၣ်အဃိန့ၣ် ပာ်ထွဲကလီၤ တမ့ၢ်ထဲတၢ်ဘူၣ်တၢ်ဘါဘၣ်နီၤ. တၢ်ဘူၣ်တၢ်ဘါန့ၣ်အိၣ်ဒီးပှၤသူအီၤလၢပှၤကဟဲအ့ၣ်လိာ်သးလီၤ, excuse မ့ၢ်နီၤ. အဃိန့ၣ် ပတဲခီဖျိလီၤမ့ၢ်နီၤ, နာ်က့န့ၣ် ပသ့ၣ်ညါတၢ်ပီတတုၤန့ၣ်ကဲသးန့ၣ် ခီဖျိလၢပမိၣ်န့ၢ်သးလီဒၣ်, တၢ်လၢတၢ်မိၣ်န့ၢ်သးလီဒၣ်န့ၣ် ခိၣ်နၢ်အကျါန့ၣ် ပဘၣ်ပလီၢ်ပသး, ပတၢ်မိၣ်န့ၢ်သးလီန့ၣ်မ့ၢ်တၢ်မနုၤလဲၣ်. တၢ်လၢအလုၢ်ဒိၣ်ပှ့ၤဒိၣ်န့ၣ် ထူအိၣ်လဲအိၣ်ဒီးတၢ်ထူးတၢ်တီၤဒီးတၢ်အိၣ်တၢ်ယၢၤန့ၣ် မ့ၢ်မတၤလဲၣ်. ပသးသမူ အလုၢ်အပှ့ၤ အတၢ်အိၣ်တၢ်ဆိးဘၣ်လီၢ်ဘၣ်စး အတၢ်မ့ၢ်တၢ်တီ မ့ၢ်နီၤ, အတၢ်စီတၢ်ဆှံဝဲန့ၣ် မ့ၢ်တၢ်လၢအရ့ဒိၣ်န့ၣ် ထူတမျၢ်ပလွဲသ့ၣ်တဖၣ်ညါ. အဃိန့ၣ် တၢ်မၤဂ့ၤသ့ၣ်တဖၣ်ညါန့ၣ်မ့ၢ်နီၤ, အလုၢ်ဒိၣ်ပှ့ၤဒိၣ်န့ၣ် ထူအိၣ်လဲအိၣ် ဒီးတၢ်ထူးတၢ်တီၤသ့ၣ်တဖၣ်ဒ်ပမ့ၢ်တဲန့ၣ်. အဃိန့ၣ် လၢပခိၣ်ပနၢ်အကျါန့ၣ်နီၤ, လၢဂုာ်ကျဲးစၢးဃုဝဲဒၣ် တၢ်ထူးတၢ်တီၤ တၢ်ဘူးတၢ်လဲသ့ၣ်တဖၣ်ညါလၢ ကသူၣ်လီၤက့ၤအစုကဝဲၤ ကမၤတၢ်မ့ၢ်ဂ့ၤ ကအိၣ်ကအီဘၣ်မ့ၢ်ဂ့ၤနီၤ, လၢဂုာ်ကျဲးစၢးဃုဝဲဒၣ်တၢ်ထူးတၢ်တီၤ တၢ်ဘူးတၢ်လဲသ့ၣ်တဖၣ်ညါန့ၣ် သ့ၣ်နီၣ်ထီၣ်က့ၤနီၤ, တၢ်လၢအလုၢ်ဒိၣ်ပှ့ၤဒိၣ်န့ၣ် တၢ်ထူးတၢ်တီၤ ဒီး ကျိၣ်စ့ထူလဲအိၣ်သ့ၣ်တဖၣ်ညါန့ၣ် မ့ၢ်ဝဲဒၣ်ပသးသမူတဖျၢၣ် အတၢ်ဂ့ၤတၢ်ဝါ အလုၢ်အပှ့ၤအလၤကပီၤ. အဃိန့ၣ် ပမ့ၢ်သ့ၣ်ညါလၢ ပှၤတဂၤသးသမူတဖျၢၣ် အိၣ်ဒီးအလုၢ်အပှ့ၤအလၤကပီၤန့ၣ် ပကဘၣ်လူၤဃုမၤတၢ်ဆိဖဲလဲၣ်တခါလဲၣ်. ပကဘၣ်မၤဆိလၢထူအိၣ်လွဲဧါ မ့တမ့ၢ်လၢပှၤကညီဧါ. အဃိန့ၣ် ပကသ့ၣ်ညါလီၤ. ပှၤကညီအလုၢ်အပှ့ၤမ့ၢ်အိၣ်, ပှၤကညီမ့ၢ်အိၣ်ဒီး အသူၣ်သ့ၣ်လၤကပီၤ, အိၣ်ဒီးတၢ်တီတလိၤတၢ်လီၤပာ်ကဲမ့ၢ်အိၣ်, သးသမူတဖျၢၣ်န့ၣ် ကြၢးဒိးန့ၢ်ဝဲတၢ်ကဟုကယာ်, ဒီးသးသမူတဖျၢၣ်န့ၣ် ကြၢးအိၣ်ဒီးတၢ်ခွဲးတၢ်ယာ်န့ၣ်မ့ၢ်နီၤ, ပကြၢးမၤဆိတၢ်တခါဝံၤန့ၣ် ပကသးပ့ၤနီၣ်က့ၤဝဲဒၣ် ကျိၣ်လွဲအိၣ်ထူအိၣ်စ့အိၣ် မ့ၢ်နီၤ. ခဲခဲအံၤန့ၣ် ပမ့ၢ်တဲလီၤပသးတၢ်ခံသၢန့ၣ် ပကျိၣ်ဒိၣ်ဘၣ် ပစ့ဒိၣ်ဘၣ် လိၣ်ဘၣ်တၢ်မၤစၢၤဆီၣ်ထွဲ, လိၣ်ဘၣ်ကျိၣ်စ့သ့ၣ်တဖၣ်ညါ မ့ၢ်နီၤ, ဒ်သိးဒီးတၢ်မၤသ့ၣ်တဖၣ်ညါကကဲထီၣ်အဂီၢ်လီၤ. ပနၢ်ပၢၢ်လီၤ ကျိၣ်စ့ ထူအိၣ်လွဲတၢ်ထူးတၢ်တီၤမ့ၢ်တၢ်လၢအရ့ဒိၣ် လၢကဆီၣ်ထွဲပှၤ လၢပကသူအီၤ လၢပကဆီတလဲဒီးတၢ်ဘျုးတၢ်ဖှိၣ်သ့ၣ်တဖၣ်ညါ လၢပကမၤတၢ်ဒီးတၢ်လဲၤထီၣ်လဲၤထီအဂီၢ်န့ၣ် ပသ့ၣ်ညါလီၤ. အရ့ဒိၣ် ဘၣ်ဆၣ်သနာ်က့န့ၣ်နီၤ သးပ့ၤနီၣ်တဂ့ၤ တၢ်လၢအရ့ဒိၣ်န့ၣ် ကျိၣ်စ့အိၣ်ထူအိၣ်လွဲအိၣ်န့ၣ် မ့ၢ်တၢ်မနုၤလဲၣ်. မ့ၢ်ဝဲဒၣ်ပသးသမူ အလုၢ်အပှ့ၤ မ့ၢ်နီၤ. ပမ့ၢ်သ့ၣ်ညါလံဒ်န့ၣ် တၢ်လၢပကဘၣ်မၤ တၢ်လၢကဘၣ်ဟ့ၣ်တၢ်ခွဲးတၢ်ယာ်န့ၣ် တၢ်လၢကဘၣ်လီၢ်ဘၣ်စးအဂီၢ်န့ၣ် တမ့ၢ်တၢ်ဃုကျိၣ်ဃုစ့ဘၣ်နီၤ. တၢ်လၢကျိၣ်စ့န့ၣ် တဒုးအိၣ်ထီၣ်ဝဲဒၣ်ပှၤကညီဘၣ်နီၤ. ပှၤကညီန့ၣ် ဒုးအိၣ်ထီၣ်ဝဲဒၣ်ကျိၣ်စ့. အဃိန့ၣ် တၢ်လၢပကဘၣ်မၤဆိန့ၣ်မ့ၢ်မတၤလဲၣ်. တဲပတဲပိလီၤဂာ်ဒ်သိး ယကသိၣ်လိာ်သီဘၣ်က့ၤခိၣ်နၢ်သ့ၣ်တဖၣ်ညါမ့ၢ်နီၤ, တမ့ၢ်ဒ်န့ၣ်ဘၣ်န့ၣ်က့ ပကြၢးဆိကမိၣ်တၢ်ဒ်န့ၣ်မ့ၢ်နီၤ. တၢ်လၢပဘၣ်မၤဆိန့ၣ် ဖဲတၢ်ခွဲးတၢ်ယာ်အိၣ်ဒီးပှၤမ့ၢ်နီၤ, ယတၢ်ခွဲးတၢ်ယာ်အိၣ်ဘၣ် နာ်က့ ယတၢ်ခွဲးလီၤ ယတဲအီၤသးမ့ၢ်နီၤ, ယကဟ့ၣ်လီၤသးတသ့ကဘၣ်နီၤ, တတုၤဘၣ်, ထီၣ်ဘးဘၣ်, ဒီးအၢၣ်လီၤသးလီၤနီၤ, တလိၣ်သုတဲဆါဘၣ်, ယတဲဆါလီၤက့ၤယသးသ့လီၤ. ဘၣ်မနုၤဃိလဲၣ်, ယတၢ်အိၣ်မူညါမ့ၢ်နီၤ, သုမ့ၢ်တဲဆါတဲဆါသ့လီၤနီၤ, နာ်က့န့ၣ် ယကစၢ်နာ်က့ ယတဲဆါက့ၤသးသ့လီၤ. နာ်က့န့ၣ် ပမ့ၢ်တဲဒ်လဲၣ်, သုမ့ၢ်တဲဆါတဲဆါမ့ၢ်လၢယဂီၢ်န့ၣ်မ့ၢ်နီၤ, ယတတဲဆါယသးနီတဘျီဘၣ်မ့ၢ်နီၤ, အဝဲယတထံၣ်အၢထံၣ်သီလီၤက့ၤယသးဘၣ်, ဒီးယတထံၣ်တီလိၤစီဆှံလီၤက့ၤယသးဘၣ်မ့ၢ်နီၤ. အခီပညီန့ၣ် ယမ့ၢ်တၢ်ဒ်အံၤဒီး ယမၤတၢ်ဒ်အံၤလီၤ. ယတအိၣ်မူလၢနတၢ်စံးတၢ်ကတိၤ ဒီးတၢ်ဆၢတဲာ်အပူၤဘၣ်. ယအိၣ်မူလၢယကစၢ်အဲၣ်ဒိးတၢ်အိၣ်မူဒၣ်ဝဲလီၤ. ဖဲန့ၣ်ဒီးတဲ ဖဲန့ၣ်ဒီးမၤန့ၣ်မၤသ့လီၤ. တၢ်ခွဲးတၢ်ယာ်ကျဲးကဆှၢလီၤ. တၢ်လၢယကတဲန့ၣ်က့ဒီး ကမ့ၢ်စ့ၢ်ကီးယတၢ်ခွဲးတၢ်ယာ် လၢတၢ်နၢ်ပၢၢ်အိၣ်ဒီးယၤမ့ၢ်နီၤ, တၢ်ကျီၢ်ထံပဲာ်ထံနီၤဖးလၢနၢ်ပၢၢ်လၢအိၣ်ဒီးယၤ. အဃိန့ၣ် ပကတဲဒ်လဲၣ်, ပပှၤကလုာ်ပှၤကညီန့ၣ် ပမ့ၢ်သ့ၣ်ညါဝဲဒၣ်လၢ တၢ်သမူအလုၢ်အပှ့ၤ ဒီးထံကီၢ်အလုၢ်အပှ့ၤန့ၣ် တၢ်လၢပကဘၣ်မၤဆိန့ၣ် မ့ၢ်မတၤလဲၣ်, ကဟုကယာ်က့ၤအသုဝဲမ့ၢ်နီၤ, လၢကျဲလၢပကဘၣ်ဒီသဒၢအသုဝဲ, ဒီသဒၢအသုဝဲကျဲလၢတၢ်မနုၤလဲၣ်, ဒုၣ်ဒါသ့ၣ်တဖၣ်ညါ, တၢ်ဝံတတဲဒီး တၢ်ဖံးတၢ်မၤတၢ်လုၢ်အီၣ်လုၢ်အီတၢ်သမူသ့ၣ်တဖၣ်ညါ, ပကဘၣ်ဒုးအိၣ်ဒီးတၢ်ဟူးတၢ်ဂဲၤတၢ်ရဲၣ်တၢ်ကျဲၤသ့ၣ်တဖၣ်ညါအံၤန့ၣ်မ့ၢ်နီၤ, လၢပှၤသ့ၣ်တဖၣ်ညါန့ၣ် ကဖံးကမၤတၢ်သ့, ကလဲၤက့ၤအီၣ်အီဘၣ်သ့, exchange of good မ့ၢ်နီၤ, တၢ်ဆီတလဲလိာ်သးလၢအဂ့ၤန့ၣ် မ့ၢ်နီၤ, ကဲတၢ်မနုၤလဲၣ်, တၢ်ဖံးတၢ်မၤတၢ်ဆါတၢ်ပှ့ၤသ့ၣ်တဖၣ်ညါန့ၣ် ပကဘၣ်ဒုးအိၣ်ထီၣ် ပကဘၣ်ဒီသဒၢအီၤ, ဒီးပကဘၣ်ဒုးအိၣ်ဒီးတၢ်အံးထွဲကွၢ်ထွဲ မ့ၢ်နီၤ, ပကဘၣ်အိၣ်ဒီး အဝဲန့ၣ်မ့ၢ်တၢ်လၢအရ့ဒိၣ်, ဘၣ်မနုၤဃိလဲၣ်န့ၣ် တၢ်သ့ၣ်တဖၣ်ညါမ့ၢ်တအိၣ်ဘၣ်န့ၣ်နီၤ, အဝဲ နတၢ်သမူအလုၢ်အပှ့ၤတအိၣ်ဘၣ်, နတၢ်သမူအလုၢ်အပှ့ၤတအိၣ်ဘၣ် နကကဲဒီးပှၤလၢအအိၣ်လၢပှၤမံၤလၢ်ကျါမ့ၢ်နီၤ, တၢ်မံၤလူတၢ်မံၤလၢ်သ့ၣ်မ့ၢ်နီၤ, တၢ်ကမံကမီလၢပှၤတဝံၤလၢပှၤသူအီၤတသ့ဘၣ်န့ၣ်, ပဝဲဒၣ်ပှၤကညီန့ၣ် ပကလီၤဂာ်ဒ်န့ၣ်မ့ၢ်နီၤ, အါတက့ၢ်န့ၣ် ဘၣ်မနုၤဃိလဲၣ်န့ၣ် ပမ့ၢ်ဟဲတုၤလၢ တၢ်အိၣ်သးဖဲပကဘၣ် ဖြေရှင်းပြဿနာလီၤ, ပကဘၣ်မၤတၢ်တခါအံၤလီၤ, တၢ်ဂ့ၢ်ကီလီၤအဃိန့ၣ် တနီၤနီၤန့ၣ် တၢ်ခဲကီဒိၣ်မးနီၤ, ယတနုၤလၢခိၣ်နူာ်တကဲဘၣ်အဃိန့ၣ် ယဟးကွံာ်လီၤ, ယလဲၤအိၣ်လၢတၢ်လီၢ်လၢအရှဲလီၤ, မၤဆါခိၣ်နူာ်တကဲဘၣ်. ပှၤတနီၤဒုးမၤဃုာ်ဒီး ပှၤတနီၤဒုးတမၤဃုာ်ဒီးဘၣ်အဃိန့ၣ် မၤဃုာ်ဂ့ၤတမၤဃုာ်န့ၣ် အခီပညီန့ၣ် သုမၤတၢ်ခဲလၢာ်ခဲဆ့လီၤ. နာ်က့န့ၣ် သုမၤတၢ်ခဲလၢာ်ခဲဆ့လီၤ. ဒီးတၢ်မၤလၢသုမၤန့ၣ် ထဲတမံၤန့ၣ် အကဲထီၣ်အသးန့ၣ် ဂ့ၤဒီးတဂ့ၤဘၣ်လီၤမ့ၢ်နီၤ. အဃိန့ၣ် တၢ်လၢပကဘၣ်သ့ၣ်ညါန့ၣ်နီၤ ဒီပုၢ်ဝဲၢ်သ့ၣ် ပကဘၣ်မၤသကိးတၢ်မ့ၢ်နီၤ. အခဲခဲအံၤန့ၣ် ပမ့ၢ်သ့ၣ်ညါလၢတၢ်လုၢ် ပသးသမူမ့ၢ်တၢ်လၢအလုၢ်အပှ့ၤန့ၣ်နီၤ, ပှၤလၢကမၤဟးဂီၤပသးသမူအလုၢ်အပှ့ၤန့ၣ် ခဲခဲန့ၣ် အိၣ်ဒၣ်ပယီၤဒီးမီၤစိရိၤဒီး ပနီၢ်ကစၢ်ဒၣ်ပဝဲလီၤ. အဃိန့ၣ် ပဒုၣ်ပဒါလၢပနီၢ်ကစၢ်လီၤ. အဃိန့ၣ် ဒ်သိးဒီး ပကစၢ်တဂၤပကဲပှၤကညီန့ၣ်ဒီး ပအဲၣ်ဒိးဝဲဒၣ် ပှၤဂၤထံၣ် ပနီၢ်ကစၢ်န့ၣ် ပအဲၣ်ဒိးအိၣ်မူဂ့ၤဂ့ၤ အီၣ်ဘၣ်အီဘၣ် ဒီးလဲၤက့ၤဖံးမၤသ့အိၣ်ဒီးတၢ်ခွဲးတၢ်သဘျ့ တဘၣ်ပျံၤဘၣ်ဖုးဒီးနီတမံၤဘၣ် မ့ၢ်နီၤ, အိၣ်ဒီးတၢ်သဘျ့ဒီးတဲတၢ်ဒ်သိးတူၢ်ဘၣ်န့ၣ် မ့ၢ်နီၤ, ဒ်သိးနကစၢ်တဂၤန့ၣ် နတူၢ်ဘၣ်ဒ်န့ၣ်နီၤ, ပှၤအဂၤန့ၣ်က့န့ၣ် တူၢ်ဘၣ်ဒ်န့ၣ်ကလီၤ. ဒီးပမ့ၢ်ပှၤကညီဒ်သိးဒီး တၢ်ခွဲးတၢ်ယာ်ဝံၤန့ၣ် ကြၢးမ့ၢ်ဝဲဒၣ်ပှၤကိးဂၤဒဲးတၢ်ခွဲးတၢ်ယာ်အဃိန့ၣ် ပကဘၣ်ဟ့ၣ်လီၤသးကိးဂၤဒဲး တုၤလၢအတုၤလီၤထီၣ်ဘး မ့ၢ်နီၤ. အခီပညီန့ၣ် တၢ်တခါန့ၣ် ပဘၣ်ဒုးအိၣ်ထီၣ်လၢပှၤကညီအကျါ, တမ့ၢ်လၢ ဟ့ၣ် ယဲအံၤန့ၣ် ယမၤတၢ်သ့ ဒီးယအိၣ်ဒီးတၢ်စိတၢ်ကမီၤလၢပှၤအဂၤဖီခိၣ် လၢကဆၢတဲာ်တၢ်လၢနၤန့ၣ် နလဲၤသ့ ဟဲက့ၤသ့ မၤသ့ မၤတသ့ဘၣ် အိၣ်သ့တအိၣ်ဘၣ်သ့, ပမ့ၢ်အိၣ်ဒီး class မ့ၢ်နီၤ, ပမ့ၢ် divide ဒီး ပမ့ၢ်ခွဲးဖးလီၤသးလၢပတီၢ်တပတီၢ်ပတီၢ်ထီဒံးမ့ၢ်နီၤ, ပှၤကညီတၢ်သဘျ့တၢ်ထံကီၢ်တအိၣ်နီတဘျီ တၢ်မုာ်တၢ်ခုၣ်တအိၣ်နီတဘျီလၢၤဘၣ်. အဃိန့ၣ် ပမ့ၢ်တဲဒ်လဲၣ်, ပကဘၣ်စးထီၣ်မၤက့ၤလၢအဂံၢ်ခီၣ်ထံးန့ၣ် လၢပသူၣ်ထီၣ်န့ၣ် ပထံပကီၢ်န့ၣ်မ့ၢ်နီၤ, ပဒုးန့ၢ်က့ၤပထံပကီၢ်လီၤ. ပထီၣ်ဝဲဒၣ်ပယီၤအ post ပယီၤစကားသ့ၣ် ပဟးထီၣ်တၢ်လီၢ်တတီၤဖိတတီၤဖိမ့ၢ်နီၤ, တနီၤနီၤထီၣ်န့ၣ် တနီၤနီၤထီၣ်တန့ၢ်ဘၣ်, တနီၤနီၤတဲဆါလၢ်ဒၣ် သုကရၢအံၤ တထီၣ်ပယီၤ post ဘၣ်, သုကရၢတဒုးပယီၤဘၣ်, သုကရၢတ တၢ်လၢပထီၣ်ပယီၤ post န့ၣ်မ့ၢ်နီၤ, အကျဲဖိတဘိလီၤမ့ၢ်လၢ effect ဝဲဒၣ် ပယီၤသ့ၣ်တဖၣ်ညါ တၢ်ဆီလီၤပာ်လီၤမ့ၢ်နီၤ, ဘၣ်ဒိဘၣ်ထံးသ့ၣ်တဖၣ် အတၢ်ဆီလီၤပာ်လီၤဒၣ်တၢ်ခွဲးတၢ်ယာ်မ့ၢ်နီၤ, လၢကမၤတၢ်ဆူညါအဂီၢ်ကဒိၣ်ထီၣ်အါထီၣ်န့ၣ်, ခီပညီန့ၣ် တၢ်လၢပှၤကညီန့ၣ် တအိၣ်ဖဲန့ၣ်ဒီးဖဲန့ၣ်ဘၣ်နီၤ, ဟီၣ်ခိၣ်အံၤန့ၣ် တအိၣ်ဒီးဖဲန့ၣ်ဖဲန့ၣ်ဘၣ်. ဟီၣ်ခိၣ်န့ၣ်အိၣ်အလီၢ်လီၤ. ဘၣ်ဆၣ်ပှၤလၢအိၣ်လၢဟီၣ်ခိၣ်အဖီခိၣ်န့ၣ် အိၣ်ဒ်န့ၣ်ဒီးဒ်န့ၣ်အလိၤလိၤဘၣ်, အသွဲၣ်န့ၣ်ကဘၣ်ပြါဒီးကဘၣ်အါထီၣ်ဝဲ ကဘၣ်ဆီတလဲအသးလီၤ ဟီၣ်ခိၣ် nature တၢ်ဘျုး, ပယီၤနာ်က့န့ၣ် ဟဲလီၤလၢနထံနကီၢ်န့ၣ် ဟဲဆီလီၤတၢ်သ့ၣ်တဖၣ်န့ၣ် ဟဲဆီလီၤဝံၤဒီးတအိၣ်ဖဲန့ၣ်ဘၣ်နီၤ, ကအါဒီးကပြါဒီးကနးထီၣ်လီၤ. တၢ်လၢပကဘၣ်ထံၣ်န့ၣ် bigger pictures အဃိန့ၣ် လၢပပှၤကလုာ်ပှၤကညီအကျါန့ၣ်မ့ၢ်နီၤ အပူၤကွံာ်န့ၣ် တၢ်လီၢ်တၢ်ကျဲန့ၣ် ပယီၤသ့ၣ်တအိၣ်ဘၣ်မ့ၢ်နီၤ, ဖဲပမူဒံးအခါ ဖဲယနီၢ်ကစၢ်အစိၤဒီးယဲန့ၣ် ယတိၢ်နီၣ်န့ၢ်န့ၣ် ပယီၤကလုာ်ဂၤန့ၣ် အိၣ်စှၤလီၤ အိၣ်ဒၣ်ပပှၤကညီလီၤ. ခဲခဲန့ၣ် ပယီၤသုးတအိၣ်ဘၣ် ပယီၤသုးဟဲဆီလီၤသးလံ, ဆီလီၤသးတကးဒံးဘၣ်အါထီၣ်လံမ့ၢ်နီၤ, မုၢ်ကျိၤဝဲၤကွာ်စံးဘီယံ ပှၤကီၢ်ပယီၤဖိ ပယီၤဖိသ့ၣ်တဖၣ် မတၤဖိသ့ၣ်တဖၣ် ဟဲအိၣ်ဖဲလဲၣ်ပတသ့ၣ်ညါဘၣ်, တအိၣ်ဘၣ်လၢညါခါ ဟဲအိၣ်လံ, ဆီလီၤသးလံ, အါထီၣ်လံ. အဃိန့ၣ် ပပှၤကလုာ်ပှၤကညီ ပမ့ၢ်တထံၣ်တၢ်က့ဘၣ်ဒ်န့ၣ် မုၢ်တနံၤဒ်ပကလီၤမုၢ်လီၤမၢ်ဒီး ပပှၤကလုာ်အတၢ် ပတၢ်ဟ့ၣ်သါ ပတၢ်န့ၢ်သါအံၤမ့ၢ်နီၤ, တၢ်ဟ့ၣ်သါပှၤအံၤန့ၣ် ပကမ့ၢ်တၢ်ကလီကလီမ့ၢ်နီၤ, ပဟဲ ပဘၣ်သ့ၣ်ညါလၢပဟဲဒီးပဒိးန့ၢ်ဘၣ်တၢ်ခွဲးတၢ်ယာ်လၢပကမၤဂ့ၤဒီး မၤဘျုးမၤဖှိၣ်က့ၤ ပပှၤကလုာ်ပထံပကီၢ်သ့န့ၣ် ပကြၢးမၤမ့ၢ်နီၤ. ဘၣ်မနုၤဃိလဲၣ် ပတမ့ၢ်ပှၤလၢအဟဲကဲထီၣ်ပှၤကညီဒီးမၤလီၤမၢ်က့ၤပှၤကညီဘၣ်နီၤ, ကလဲၤသးဒ်န့ၣ်မ့ၢ်နီၤ. အဃိန့ၣ် ပဆၢမုၢ်လၢ်လၢပှၤကညီဖိသ့ၣ် ကအိၣ်ဃူအိၣ်ဖိးမ့ၢ်နီၤ, ပမ့ၢ်တဲလၢလၢ်လၢ တၢ်ခဲန့ၣ်တမ့ၢ် social media အဆၢကတီၢ်ဘၣ်နီၤ, ခီန့ၣ် မ့ၢ်ဝဲဒၣ်ပှၤကညီကိးဂၤဒဲးတၢ်ခွဲးတၢ်ယာ်အဆၢကတီၢ်, ဒီးတၢ်လီၣ်ဖျါတၢ်ပာ်ဖျါအဆၢကတီၢ်, ပကတဲလီၤတၢ်တမံၤ ပကမၤတၢ်တမံၤန့ၣ် ပ post လီၤသ့ ပပာ်ဖျါလီၤသ့မ့ၢ်နီၤ, ဒ်သိးယတဲလီၤတၢ်ခဲခဲမ့ၢ် သုနာ်က့သုအိၣ်ဒီးတၢ်ခွဲးယာ်လၢသုကတဲ သုကပာ်ဖျါသုတၢ်ထံၣ် ဟ့ၣ်ဂံၢ်ဟ့ၣ်ဘါ ဟ့ၣ်ကူၣ်ဟ့ၣ်ဖးလိာ်သးသ့ခဲလၢာ်ခဲဆ့လီၤမ့ၢ်နီၤ. တၢ်လၢသုသ့ၣ်ညါန့ၣ် ယတသ့ၣ်ညါဘၣ်အိၣ်, ဒီးတၢ်လၢယသ့ၣ်ညါန့ၣ် သုတသ့ၣ်ညါဘၣ်အိၣ်, တၢ်ခဲလၢာ်ခဲဆ့န့ၣ် ပ exchange for good ပဆီတလဲအသးလၢတၢ်ဂ့ၤကအိၣ်ထီၣ်အဂီၢ်န့ၣ် ပမၤသ့ခဲလၢာ်ခဲဆ့လီၤမ့ၢ်နီၤ. အဃိန့ၣ် တမ့ၢ်ထဲလၢ ပဘၣ်ယီၢ်ဃာ်န့ၣ် ပကအိၣ်မူဂ့ၤဝါဒီး ပကထီၣ်ဖီသ့လၢပယီၢ်ဃာ်ပှၤတၢ်ကမၣ်ဘၣ်နီၤ. ပကယီၢ်ဃာ်ပှၤအခိၣ်ဒီး ပကထီၣ်လၢပှၤဖီခိၣ်ဒီး ခီဖျိလၢ ပအိၣ်ထီၣ်လၢတၢ်ဖီခိၣ်အသ့ ခီဖျိလၢပယီၢ်ဃာ်ပှၤအခိၣ်ပှၤဖံးဘၣ်ဒ်န့ၣ် တကြၢးဘၣ်မ့ၢ်ဧါ. အဃိန့ၣ် ပအိၣ်ဒီးပခိၣ်ပနၢ်သ့ၣ်တဖၣ်ညါ, ဒီးပကြၢးသ့ၣ်ညါဝဲဒၣ် ပခိၣ်ပနၢ်, ပှၤလၢအိၣ်လၢဖီခိၣ် ပှၤလၢအိၣ်လၢတၢ်ဖီလာ်, ဒီးတၢ်ခွဲးတၢ်ယာ်ကိးဂၤဒဲး မ့ၢ်တၢ်ထဲသိးတုၤသိးမ့ၢ်ဧါ. တၢ်ဖံးတၢ်မၤန့ၣ် ကဘၣ်အိၣ်ဒီးအကျိၤအကျဲမ့ၢ်နီၤ. အဝဲပတဲသ့လီၤမ့ၢ်နီၤ. အဃိန့ၣ် ပဆၢထံၣ်တၢ်မၤအသးဒ်န့ၣ်, ဒီးလၢ KNU တခီပၤန့ၣ်က့ တၢ်ဟူးတၢ်ဂဲၤတၢ်ဂဲၤလိာ်သ့ၣ်တဖၣ်ညါအိၣ်မ့ၢ်နီၤ. အတၢ်ရဲၣ်တၢ်ကျဲၤသ့ၣ်တဖၣ်ညါ ဒ်သိးပသ့ၣ်ညါအီၤရှဲရှဲန့ၣ် ပတဲအီၤဒူဒူပူၤန့ၣ် NCA တမၤဝဲလၢၤဘၣ်, တၢ်မၤမုာ်မၤခုၣ်မၤဃူမၤဖိးဒီး NCA တအိၣ်တသ့လၢၤဘၣ်နီၤ. ခဲမံၤန့ၣ် တၢ်ဒုးတၢ်ယၤကဘၣ်အိၣ်လီၤ. ဒီးမ့မ့ၢ်လၢ federalism ဟီန့ၣ် တၢ်တခါန့ၣ်ဒုး federalism တခါန့ၣ်လၢ KNU တၢ်ဆီလီၤပာ်လီၤပူၤဒုး စံၣ်ပူၤဘၣ်နီၤ, အအိၣ်လီၤ. အဃိန့ၣ် တၢ်လၢ KNU ခဲခဲအံၤန့ၣ် ပမ့ၢ်တဲလၢအလၢာ်န့ၣ် အဝဲ အထံအကီၢ် ပှၤကညီအထံအကီၢ်န့ၣ်တအိၣ်လၢၤဘၣ်နီၤ. ပှၤကညီအထံအကီၢ်တအိၣ်လၢၤဘၣ်, မ့ၢ်ဝဲဒၣ် ကီၢ်ပယီၤ ပှၤကီၢ်ပယီၤဖိအကီၢ်စဲၣ်တဘ့ၣ်မ့ၢ်နီၤ, ဒ်သိးဒီး ဝ့ၢ်ခိၣ်တဝ့ၢ်မ့ၢ်နီၤ, လၢ good afternoon အဝဲ ပယီၤအထံအကီၢ်လီၤ. မ့ၢ်တဲန့ၣ် မ့မ့ၢ်လၢ federalism န့ၣ် ပှၤကညီအထံအကီၢ်တအိၣ်လၢၤဘၣ်. အဃိန့ၣ် ဘၣ်မနုၤဃိလဲၣ်န့ၣ် အဝဲ KNU အတၢ်ပာ်သးန့ၣ်နီၤ ပပှၤကလုာ် ဒီကလုာ် ပပှၤကညီမ့ၢ်နီၤ Karen National Union ကညီဒီကလုာ်စၢဖှိၣ်ကရၢ ပတၢ်ပညိၣ် ပတၢ်ဆီလီၤပာ်လီၤသးခဲခဲအံၤန့ၣ်မ့ၢ် ခီဖျိလၢ ပဒုးဝဲဒၣ်ပယီၤသုးတနုာ်ဘၣ် ပ KNU တၢ်ပာ်န့ၣ် ဒုးဝဲဒၣ်ပယီၤသုးတနုာ်လၢၤဘၣ်. အဃိန့ၣ် အသၢကဘၣ် တမံၤန့ၣ် ကဘၣ်ဟ့ၣ်အစုလီၤ. မ့ၢ်ဟ့ၣ်အစုအီၤန့ၣ် တၢ်ခွဲးတၢ်ယာ်အိၣ်ကဒါက့ၤလၢ ပကဲထီၣ်က့ၤပှၤကီၢ်ပယီၤဖိထံကီၢ် ဒီးပဖံးအီၣ်မၤအီၣ်သ့ ပအိၣ်ဘၣ်က့ၤမုာ်မုာ်ခုၣ်ခုၣ်မ့ၢ်နီၤ. ခီဖျိလၢ ပဒုးထီဒါ ပအဲၣ်ဒိးက့ၤပထံပကီၢ်အဃိန့ၣ် ပဒုးတန့ၢ်ဘၣ် ဒီးကဲတၢ်ဘၣ်ကီဘၣ်ခဲဒီး နၢ်တ့ၢ်ဝဲအနံၣ် 70 အဃိန့ၣ် အဝဲ ပမၤတသ့တနံၣ်တညီလၢၤဘၣ် ပှၤကလုာ်ဘၣ်ကီဘၣ်ခဲ တၢ်ခဲလၢာ်ခဲဆ့ တၢ်ဘၣ်လီၤဘၣ်စးတအိၣ်လၢၤဘၣ်. အဃိန့ၣ် KNU န့ၣ် ပကဘၣ်ဟ့ၣ်ကွံာ်အစုလၢပယီၤမ့ၢ်နီၤ. KNU အတၢ်ပာ်သးရှဲရှဲန့ၣ် ပကဘၣ်ဟ့ၣ်ကွံာ်တၢ်အစုလၢပယီၤ ဝံၤတဲာ်တဲာ်ဒီး ပကဘၣ်ဒုးကဲထီၣ်က့ၤပှၤကလုာ်ပှၤကညီပထံပကီၢ်လၢကီၢ်ပယီၤဒီတဘ့ၣ်ညါ မ့ၢ်နီၤ. အဝဲန့ၣ်မးန့ၣ် ပကအိၣ်ဖှိၣ်မၤသကိးက့ၤတၢ်သ့ ပကရဲၣ်ကျဲၤက့ၤတၢ်သ့. အဝဲန့ၣ် မ့ၢ် KNU အတၢ်လဲၤကျဲမ့ၢ်နီၤ. တၢ်လဲၤကျဲဒ်အံၤအဃိန့ၣ် ပှၤကလုာ်လၢ disagree မ့ၢ်နီၤ ပှၤလၢအတထံၣ်ထွဲဘၣ် ဒီး အသးတအိၣ်ဒ်န့ၣ်ဘၣ်န့ၣ် အိၣ်ဒီဒူၣ်အဃိန့ၣ် ပှၤထီဒါဝဲ KNU လၢတၢ်ဂ့ၢ်ဝံၤအဃိ မ့ၢ်နီၤ. တကးဒံးဘၣ် အဝဲပမ့ၢ်တဲလဲၣ် ပသ့ၣ်ညါလီၤမ့ၢ်နီၤ ခီဖျိပမ့ၢ်တဲလၢလၢာ်န့ၣ် KNU တၢ်ထံၣ်န့ၣ် အဘၣ်လီၤမ့ၢ်နီၤ. အတကမၤစ့ၢ်ကီးဘၣ်. ဘၣ်မနုၤဃိလဲၣ်န့ၣ် ပဒုးပယီၤတန့ၢ်ဝဲဒီး ပ resistance မ့ၢ်နီၤ. ပဒုးပယီၤတန့ၢ်ဝဲဒီး ပတဟ့ၣ်အစုကဝီၤဒီး ဖဲတၢ်ဘၢၣ်စၢၤဝံၤဘၣ်ဒုန့ၣ် ပှၤကညီဒီးပှၤပကီပခဲအိၣ်ထီၣ်ဃ့ၢ်မှံဟးဖျိး တၢ်ခွဲးယာ်တၢ်မုာ်တၢ်သဘံၣ်တဘျုးဘၣ်. ယကမၤမၤတသ့ ယကအိၣ်တသ့ ယကလဲၤလဲၤသ့ ယကဒုးနုာ်တနုာ်ဘၣ် ဃးတဃၣ်ဘၣ်မ့ၢ်နီၤ. တၢ်ကီတၢ်ခဲအိၣ်ထီၣ်အနံၣ် 70 တၢ် delay မ့ၢ်နီၤ. တၢ်မၤယံာ်မၤနီၢ်အသး အဃိန့ၣ် KNU သ့ၣ်တဖၣ်ညါန့ၣ် မုၢ်ဆါတနံၤညါန့ၣ် အဝဲန့ၣ် ဒ်သိး ပဒိၣ်ကွဲၤထူဝ့ၣ်တဲဝဲဒၣ် သုမ့ၢ်တသ့ၣ်ညါတၢ်အဆူဘၣ်န့ၣ် သုတကလုၢ်ဘၣ်တၢ်မၤနၢၤ, သုတသ့ၣ်ညါတၢ်မၤနၢၤဘၣ်နီၤ. သုမ့ၢ်တသ့ၣ်ညါသုတၢ်ဆူဘၣ်န့ၣ်နီၤ သုတသ့ၣ်ညါတၢ်မၤနၢၤဘၣ်. အဃိမညီန့ၣ် နမ့ၢ်တဟ့ၣ်အဆူဘၣ်န့ၣ်နီၤ နကမၤနၢၤတၢ်တသ့ဘၣ်. So KNU န့ၣ် ပကဘၣ်ဟ့ၣ်အဆူလီၤ. ပမ့ၢ်ဟ့ၣ်အဆူဘၣ်န့ၣ် ပကမၤနၢၤန့ၢ်တၢ်, ပကမၤနၢၤတၢ်ခီပညီန့ၣ် ပကထံၣ်ဘၣ်က့ၤ တၢ်မၤနၢၤလၢအမ့ၢ်ဝဲဒၣ်ကီၢ်ပယီၤ အတၢ်သဘျ့ အတၢ်မၤနၢၤလၢကလုာ်ဒူၣ်ခဲလၢာ်အဖီခိၣ်, ဒီးတၢ်ဆီလီၤပာ်လီၤက့ၤတၢ်လၢအသီလၢတၢ်ဟူးတၢ်ဂဲၤလၢတၢ်ဘၣ်ထွဲလီၤက့ၤတၢ်မ့ၢ်ဂ့ၤ တၢ်မၤထီလီၤမံၤမ့ၢ်ဂ့ၤ တၢ်ပၢတၢ်ပြးမ့ၢ်ဂ့ၤ တၢ်ကူၣ်ဘၣ်ကူၣ်သ့ အခဲလၢာ်ခဲဆ့န့ၣ်မ့ၢ်လၢကီၢ်ပယီၤန့ၣ် တၢ်မၤနၢၤဝဲန့ၣ် တၢ်မၤနၢၤလၢ အမ့ၢ်ဝဲဒၣ်ပှၤကညီ ပကဘၣ်သ့ၣ်ညါတၢ်အဆူ မ့ၢ်နီၤ ပကလုၢ်ဘၣ် ပသ့ၣ်ညါဘၣ်တၢ်မၤနၢၤ, ပမ့ၢ်တသ့ၣ်ညါတၢ်အဆူဘၣ်န့ၣ် ပတသ့ၣ်ညါတၢ်မၤနၢၤဘၣ်. မ့ၢ်နီၤ ပအဲၣ်ဒိးသ့ၣ်ညါတၢ်အဆူလီၤ. ဘၣ်ဆၣ်ပတအဲၣ်ဒိးသ့ၣ်ညါလၢ ပပှၤကလုာ်ပှၤကညီန့ၣ် ပ policy ကဝဲဒုးတၢ် ပတၢ်ဂဲၤလိာ်တ့ၢ်သ့ၣ်တဖၣ်ညါအံၤန့ၣ် အနံၣ် 70 န့ၣ်ဂ့ၤ, အနံၣ် 700 မ့ၢ်ဂ့ၤ, အနံၣ် 7700 မ့ၢ်ဂ့ၤန့ၣ် ပကသ့ၣ်ညါလၢတၢ်အဆူန့ၣ် တမ့ၢ်ပှၤကညီကဘၣ်ဆူဘၣ်, တမ့ၢ်ပပှၤကလုာ်ပှၤကညီကဘၣ်ဆူဘၣ်, ကဘၣ်မ့ၢ်ဝဲဒၣ်ပဒုၣ်ပဒါလၢကဘၣ်ဆူန့ၣ် ဒီးဖဲန့ၣ် ပမ့ၢ်သ့ၣ်ညါတၢ်အဆူလၢမ့ၢ်ဝဲဒၣ်ပဒုၣ်ပဒါဆူန့ၣ် ပကသ့ၣ်ညါဘၣ်က့ၤ တၢ်မၤနၢၤဝဲန့ၣ် ကမ့ၢ်ဝဲဒၣ် ပပှၤကလုာ်ပှၤကညီအတၢ်မၤနၢၤ, တမ့ၢ်ဝဲဒၣ် မ့ၢ်အီၤလၢတၢ်မၤနၢၤ ပယီၤအတၢ်မၤနၢၤ ပဒုၣ်ပဒါအတၢ်မၤနၢၤဘၣ်. အဝဲန့ၣ်မးန့ၣ် တၢ်လၤကပီၤ တၢ်လၢတၢ်ပှဲၤကအိၣ်ထီၣ်သးသ့ တၢ်စံးတၢ်ကတိၤခဲလၢာ်ခဲဆ့န့ၣ် ပအီၣ်ပာ်လီၤပနၢ်ပၢၢ်သ့လီၤ. အဃိန့ၣ် တၢ်မၤနၢၤန့ၣ် ကမ့ၢ်ဝဲဒၣ်ပပှၤကလုာ်ပှၤကညီတၢ်မၤနၢၤ, အနံၣ် 10 မ့ၢ်ဂ့ၤ, အနံၣ် 70 မ့ၢ်ဂ့ၤ, အနံၣ် 700 မ့ၢ် 7000 မ့ၢ်ဂ့ၤန့ၣ် ပှၤလၢအဲၣ်ဒိးဟ့ၣ်အဆူဒီးဟ့ၣ်အဆူ, ပှၤလၢအဲၣ်ဒိးတဟ့ၣ်အဆူဘၣ်ဒီး တဟ့ၣ်အဆူဘၣ်ဒီးဂဲၤလိာ် The crazy talking. I like that. အဃိန့ၣ် ပကမၤဒ်လဲၣ်, ပကဟ့ၣ်အဆူ ဒ်သိး KNU ဧါ, ဒီးမၤက့ၤဝဲဒၣ် federalism ဒုးကဲဒ်ကီၢ်ပယီၤတဘ့ၣ်လၢ ကီၢ်ပယီၤခဲလၢာ်ခဲဆ့, ပမ့ၢ်မၤဒ်န့ၣ်အဂ့ၤလီၤမး. အဃိန့ၣ်ဒီး ထီဘိန့ၣ် လၢ KNU တပၤတဲဝဲ ကလုာ်ပှၤကညီဖိသ့ၣ် အိၣ်လီၤဖူလီၤဝါဝံၤန့ၣ် ဟဲက့ၤပာ်ဖှိၣ်လီၤက့ၤတၢ်, ဒိၣ်ဖုဘီကၠီဟဲန့ၣ်က့ၤတဲ ဟဲက့ၤပာ်ဖှိၣ်လီၤက့ၤတၢ်, ဟဲက့ၤမၤက့ၤတၢ်တမံၤဃီ, ဟဲက့ၤအိၣ်က့ၤလၢကရၢမိၢ်ပှၢ်တဘ့ၣ်အဖီလာ်, ဟဲက့ၤကိးဂၤဒဲးအိၣ်ဃူအိၣ်ဖိးက့ၤ, ဘၣ်မနုၤဃိလဲၣ်န့ၣ် ပမ့ၢ်ဟဲက့ၤကိးဂၤဒဲး ပတၢ်ထံၣ်နၢ်ပၢၢ်မ့မ့ၢ်တမံၤဃီကိးဂၤဒဲး ဒ်သိး Wi-Fi page န့ၣ်မ့ၢ်နီၤ, တမံၤဃီကိးဂၤဒဲး သုးခိၣ်ကျၢၢ်နၢၤဒါမ့ၢ်ဂ့ၤ, သုးခိၣ်ကျၢၢ်ဘီမ့ၢ်ဂ့ၤ, KNU, KNLA, KTLA, KNDO, PDF, BGF, whatever, you know, you name it, မ့ၢ်ဟဲက့ၤပာ်ဖှိၣ်ကိးဂၤဒဲးန့ၣ် ဟဲက့ၤလၢ KNU အကရၢမိၢ်ပှၢ်ဖီလာ်န့ၣ် ပကဒိးန့ၢ်ဘၣ်တၢ်စံးဆၢလီၤ. မ့ၢ်နီၤ လၢ ပကဒိးန့ၢ်တၢ်စံးလၢမ့ၢ်ဝဲဒၣ် ပသ့ၣ်ညါတၢ်အဆူမ့ၢ်နီၤ, ပမ့ၢ်သ့ၣ်ညါတၢ်အဆူမးန့ၣ် ပကဒိးန့ၢ်ဘၣ်တၢ်မၤနၢၤ, ပကထံၣ်ဘၣ်တၢ်မၤနၢၤလီၤမ့ၢ်နီၤ, ပကအိၣ်ဒီးတၢ်မၤနၢၤလီၤ. So တၢ်အဆူန့ၣ် မ့ၢ်တဲန့ၣ် ဟဲက့ၤလီၤလၢ KNU ဒီး မၤကတၢၢ်ကွံာ် ပှၤကလုာ်ပှၤကညီအစိၤဖဲအံၤ, ဒီးကဲထီၣ်က့ၤ ကီၢ်ပယီၤဒီတဘ့ၣ်ညါ federalism အခီပညီ. အဃိန့ၣ် ပှၤလၢအဲၣ်ဒိးဟဲက့ၤဒီးဟဲက့ၤ, ပှၤလၢတအဲၣ်ဒိးဟဲက့ၤဘၣ်န့ၣ်က့ၤအိၣ်. အဃိန့ၣ် ပှၤလၢအဲၣ်ဒိးဆဲးဒုးတၢ်သ့ၣ်တဖၣ်ညါန့ၣ် အသ့တဖၣ်ညါကဘၣ်ဆဲးဒုးတၢ်လီၤ. ပှၤလၢတဟ့ၣ်ဒီးစုပာ်လီၤစုကဝဲၤဘၣ်ဒီး ကဘၣ်ဆဲးလဲၤဆူမဲာ်ညါလီၤ. တဲဒီးဖးယံာ်လံမး တဲဒီးဖးယံာ်ပာ်ထီၣ်လၢ ဒ်တဲဒ့မုၢ်ထးခိၣ်ဒ်ဝံၣ်လၢနီၤ, အတၢ်ဆၢကတီၢ်တိၣ်. အဃိန့ၣ်ဒီး အိၣ်လၢပဝဲဒၣ်ပှၤကညီဖိသ့ၣ်တဖၣ်ညါလီၤ, ပကပာ်သူၣ်ပာ်သးဒ်လဲၣ်. ပအဲၣ်ဒိးက့ၤပထံပကီၢ်ဧါ, မ့တမ့ၢ်ဘၣ်ဟီဒီး ပအဲၣ်ဒိးပထံပကီၢ်န့ၣ်ကဲဒီးကီၢ်ပယီၤအထံအကီၢ်ဧါ, အိၣ်လၢပတၢ်ဆၢတဲာ်လၢမုၢ်ဆါတနံၤညါအံၤလီၤ. ပခိၣ်ပနၢ်လၢပထံၣ်အီၤရှဲရှဲလၢမုၢ်မဆါတနံၤန့ၣ် ယတဲပၠးသု တဲပၠးသုဝံၤလံ, မ့မ့ၢ် KNU ဒုန့ၣ် အဲၣ်ဒိးက့ၤပထံပကီၢ်လၢအမ့ၢ်ဝဲဒၣ်ကီၢ်ပယီၤထံအကီၢ်လီၤ. လၢ KNU တၢ်လဲၤကျဲန့ၣ်, ဒီးပဖုဘီနာ်က့န့ၣ် အတၢ်မၤန့ၣ်မ့ၢ်နီၤ, ဒီးဖုကၠီနံၤမ့ၢ်ဂ့ၤ, ဖုဆံသူမ့ၢ်ဂ့ၤ, ဖုမူတူမ့ၢ်ဂ့ၤ, ဖုကိးဂၤဒဲး လၢ KNU အပူၤန့ၣ် မ့ၢ်နီၤ, ပအဲၣ်ဒိးက့ၤပထံပကီၢ် ပအဲၣ်ဒိးက့ၤပပှၤကလုာ်တၢ်သဘျ့လီၤ. နာ်က့န့ၣ် ပထံပကီၢ်ဒီးပပှၤကလုာ်တၢ်သဘျ့န့ၣ် မ့ၢ်ဝဲဒၣ်ကီၢ်ပယီၤအထံအကီၢ်ဒီးတၢ်သဘျ့လီၤ. တမ့ၢ်ဝဲဒၣ် ကီၢ်သူလ့ၤအထံအကီၢ်ဒီးအတၢ်သဘျ့ဘၣ်, အတၢ်လီၤဆီမ့ၢ်နီၤ. အဃိန့ၣ် KTLA အတၢ်ဂဲၤဆၢထၢၣ်ဝံၤန့ၣ် အတၢ်ပာ်လီၤသးဝံၤန့ၣ် ပကဒုးန့ၢ်က့ၤထံ ဒုးန့ၢ်က့ၤကီၢ် ဒီးပပှၤကလုာ်တၢ်သဘျ့ တမံၤဃီ ဒ်သိးဒီး KNU သ့ၣ်ဖးညါအတၢ်ပာ်သးလီၤ. အလီၤဆီတမံၤအံၤန့ၣ် အမ့ၢ်ဝဲဒၣ်ကီၢ်သူလ့ၤအတၢ်, တမ့ၢ်ဝဲဒၣ်ပယီၤအတၢ်ဘၣ်. အလီၤဂာ်လိာ်သးမတၤလဲၣ်. အလီၤဂာ်သးဒီး ချင်း ကချ့ၣ်လၢအဒုးတၢ်ခဲခဲအံၤန့ၣ် ကချ့ၣ်ကဒုးကဲထီၣ်က့ၤအထံအကီၢ် လၢအမ့ၢ်ကချ့ၣ်အထံအကီၢ်လီၤ. တမ့ၢ်ကချ့ၣ်ဒုးတၢ်လၢအထံအကီၢ်တၢ်သဘျ့ ဒီးပှၤကလုာ်တၢ်ခွဲးယာ်တၢ်သဘျ့ လၢကမ့ၢ်ဝဲဒၣ်ကီၢ်ပယီၤ ချင်းအထံအကီၢ်တၢ်သဘျ့ဘၣ်. အဝဲန့ၣ် KTLA အတၢ်ပာ်သးန့ၣ် လီၤဂာ်ဒီးကချ့ၣ်အတၢ်ပာ်သးခဲအံၤ တဒ်သိးလိာ်သး KNU ဘၣ်. အဃိန့ၣ် တုၤလၢနတၢ်ပာ်သးတဒ်သိးလိာ်သးဘၣ်အဃိန့ၣ် နလဲၤသဃဲၤ နမၤသကိးနၤန့ၣ် တမ့ၢ်တၢ်ညီဘၣ်. ဘၣ်ဆၣ် ဒ်ယတဲတ့ၢ်အသိးလီၤ. တၢ်မၤလၢပမၤသကိးန့ၣ် မ့ၢ်ဒၣ်တၢ်တမံၤဃီ တၢ်ပညိၣ်တမံၤဃီ တၢ်လီၤဆီလိာ်အသးဟီန့ၣ် ownership, owner right မ့ၢ်ဧါ, တဲဘၣ်လီၤ KNU, KNLA, KTLA ပှၤကိးဂၤဒဲးလၢပှၤကညီဖီၣ်စုကဝဲၤခဲအံၤန့ၣ် အဲၣ်ဒိးက့ၤအထံအကီၢ် ဒီးအပှၤကလုာ်တၢ်သဘျ့လီၤ. အတၢ်လီၤဆီဒီး KTLA န့ၣ် KTLA န့ၣ်က့န့ၣ် အဲၣ်ဒိးက့ၤအပှၤကလုာ်အထံအကီၢ်ဒီးအတၢ်သဘျ့လီၤ. အဒ်သိးလိာ်သးလီၤမ့ၢ်ဧါ, KNU ဒီး KTLA ဘၣ်ဆၣ်တၢ်လီၤဆီတမံၤအံၤန့ၣ် အထံအကီၢ်အတၢ်သဘျ့ဝဲန့ၣ် မ့ၢ်ဝဲဒၣ်ပယီၤအတၢ် လၢ KNU ခီပၤန့ၣ်, မ့မ့ၢ်လၢ KTLA အံၤန့ၣ် အထံအကီၢ်ဒီးအပှၤကလုာ်တၢ်သဘျ့န့ၣ် ကဘၣ်မ့ၢ်ဝဲဒၣ် ပှၤကညီအဘူၣ်အတီၢ် ကီၢ်သူလ့ၤ အတၢ်န့ၢ်သါ မ့ၢ်ဧါ, အဝဲန့ၣ် တၢ်ဒ်သိးသိးလိာ်သးဒီးတၢ်လီၤဆီလိာ်သးမ့ၢ်နီၤ. ပတၢ်ဒ်သိးသိးလိာ်သးဝံၤန့ၣ် မ့ၢ်နီၤ, လၢတၢ်အိၣ်သးအံၤန့ၣ် ပတၢ်ဒ်သိးသိးလိာ်သးအံၤန့ၣ် ပတၢ်ဒ်သိးသိးလိာ်သးအံၤန့ၣ် ပမၤသကိးတၢ်သ့, မ့ၢ်ဧါ. ပအဲၣ်ဒိးပထံပကီၢ် ပအဲၣ်ဒိးပှၤကလုာ်လီၤ, မ့ၢ်ပှၤကလုာ်တၢ်သဘျ့ ပှၤကလုာ်ဒ်မ့ၢ်ဒၣ် တၢ်လၢအရ့ဒိၣ်လီၤ. ပတမၤပဒိးပှၤထံဖိကီၢ်ဖိဘၣ်, မ့ၢ်နီၤ, မ့ၢ်တၢ်ရ့ဒိၣ်တၢ်ကဟုကယာ်ပှၤထံဖိကီၢ်ဖိန့ၣ် ပမၤသကိးတၢ်သ့, တၢ်အဲၣ်ဒိးက့ၤထံအဲၣ်ဒိးက့ၤကီၢ် ပမၤသကိးသ့, မ့ၢ်နီၤ, ပမၤသကိးသ့, ပဒုးသကိးပယီၤသ့ လၢပကန့ၢ်က့ၤထံမ့ၢ်က့ၤကီၢ်, မ့ၢ်နီၤ, လၢတၢ်ပာ်ပနီၣ်ပထံပကီၢ်အဖီကဝီၤ, ဘၣ်ဆၣ်တုၤလၢခံကတၢၢ်န့ၣ် ပကဘၣ်ဒုးလီၤက့ၤတၢ်ကဒဲကဒဲလီၤ. ဘၣ်မနုၤအဃိလဲၣ်န့ၣ် ယဲယဒုးထံကီၢ်ဝံၤန့ၣ် လၢကကဲထီၣ်ဝဲဒၣ်ကီၢ်သူလ့ၤ, နဲနဒုးန့ၣ်ထံနကီၢ်န့ၣ် ကဲလၢကီၢ်ပယီၤ. အဃိန့ၣ် ပပှၤကညီဖိ ပထံဖိကီၢ်ဖိသ့ၣ် ပဆၢထၢၣ်န့ၣ် ပဆၢထၢၣ်လၢအစ့မးအထွဲလဲၣ်, KNU မး KTLA လဲၣ်, တလိၣ်ပတဲအါလၢၤဘၣ်နီၤ, လီၤတံၢ်. အဃိန့ၣ် ပကဘၣ်သ့ၣ်ညါ ပတၢ်လဲၤကျဲ ပတၢ်မၤနၢၤ ပတၢ်မိၣ်န့ၢ်သးလီ, ဒီးတၢ်လၢပကဒိးန့ၢ်ဘၣ်န့ၣ် တၢ်မၤနၢၤန့ၣ် မ့ၢ်နီၤ, ဒ်သိးဒီး KNU အတၢ်ရဲၣ်ကျဲၤ လၢကဒုးန့ၢ်က့ၤထံဒုးန့ၢ်ကီၢ်ဒီးပှၤကလုာ်တၢ်သဘျ့ လၢအမ့ၢ်ဝဲဒၣ်ကီၢ်ပယီၤအတၢ်န့ၣ် အဘူၣ်အတီၢ်န့ၣ် မုၢ်တနံၤဝဲန့ၣ် အသၢဒၣ် က celebrate ဝဲ Independence Day န့ၣ် ကဘၣ် celebrate ဝဲဖဲဒၣ် Burma အ Independence Day လီၤ. မ့မ့ၢ်ပှၤကညီကီၢ်သူလ့ၤ KTLA တၢ်မၤအတၢ်ပာ်သးဝံၤန့ၣ် ပကဒုးန့ၢ်က့ၤထံဒုးန့ၢ်က့ၤကီၢ်ဒီးဒုးန့ၢ်ပှၤကလုာ်တၢ်သဘျ့န့ၣ် လၢပပှၤကလုာ်ပှၤကညီကီၢ်သူလ့ၤဖိဒၣ်ဝဲအဂီၢ်လီၤ. တဘၣ်ဃးဒီးပယီၤဘၣ်. ပဘူၣ်ပတီၢ်ခဲလၢာ်ခဲဆ့, ပှၤကညီဖိဘူၣ်တီၢ်ခဲလၢာ်ခဲဆ့, ဒီးပမၤအီၤမ့ၢ်န့ၢ်သၢဘျုးန့ၣ် it's not today, tomorrow or next year, but one day မုၢ်တနံၤန့ၣ် ကတုၤလီၤ. မ့ၢ်တုၤန့ၣ် ပမ့ၢ်မၤလၤကပီၤဘၣ် တၢ်မၤနၢၤမုၢ်နံၤဝဲန့ၣ် တၢ်ထူၣ်ဖျဲးမုၢ်နံၤဝဲန့ၣ် Independence Day ဝဲန့ၣ် Freedom Day ဝဲန့ၣ် ပကမၤအီၤလၢကီၢ်သူလ့ၤအပူၤ, မုၢ်နံၤန့ၣ်ကမ့ၢ်မုၢ်နံၤလၢအဒိၣ်ကတၢၢ်, ဒီးအိၣ်ဒီးအဘူၣ်အတီၢ်, အကဟုကယာ်, ဒီးအလၤကပီၤ, ဘၣ်မနုၤဃိလဲၣ်, အကကျၢၢ်ဘၢကွံာ်, အကထွါကွံာ်ဝဲဒၣ် သုးမုၢ်သုးဘိ, ဒီးသိၣ်ဒူသ့ၣ်တဖၣ်ညါဟ့ၣ်လီၤတ့ၢ်အတၢ်သမူ, ဒီးပပှၤကလုာ်ပှၤကညီအတၢ်ကီတၢ်ခဲသ့ၣ်တဖၣ်အံၤန့ၣ် အတၢ်ဟီၣ်တၢ်ယၢၤအမဲာ်ထံမနုၤန့ၣ် ကထွါက့ၤဝဲခဲလၢာ်ခဲဆ့, ကမၤမုာ်ထီၣ်က့ၤပသး, မုၢ်တနံၤဝဲန့ၣ် အလုၢ်အပှ့ၤအိၣ် အလၤကပီၤအိၣ်. အဃိန့ၣ် ပတၢ်လဲၤကျဲန့ၣ် ပမ့ၢ်လဲၤဒ်သိး KNU တၢ်လဲၤကျဲန့ၣ် ပတတုၤလၢမုၢ်တနံၤညါအံၤဘၣ်, မုၢ်တနံၤလၢယတဲဝံၤဘၣ်. နမ့ၢ်လဲၤလၢ KTLA ကျဲဘၣ်န့ၣ် နကတုၤဘၣ်လၢမုၢ်တနံၤညါအံၤလီၤ. အခီပညီန့ၣ် ပှၤကအိၣ်ဖျဲၣ်ဒီးဖိတဂၤန့ၣ် ကဘၣ်တူၢ်တၢ်ဆါ ဒုးဒဲးလၢကသံသ့ၣ်ညါ, ဘၣ်ဆၣ် အတူၢ်ပသးဝဲန့ၣ် တုၤလၢအဖိအိၣ်ထီၣ်န့ၣ် အိၣ်ဖျဲၣ်ဒီးပျိမ့ၢ်ပှၤမိၢ်ဒၢတဂၤန့ၣ်မ့ၢ်နီၤ အဖိဝဲန့ၣ် အဝဲန့ၣ် တၢ်ဘျုးတၢ်ဖှိၣ်တၢ်လၤကပီၤ တၢ်န့ၢ်တၢ် အ reward မ့ၢ်နီၤ မ့ၢ်တဲန့ၣ် လၢအတၢ်တူၢ်ဘၣ်တၢ်ဆါဝဲန့ၣ် အဒိးန့ၢ်ဘၣ်အဖိ ကီၢ်သူလ့ၤနာ်က့န့ၣ် ပကဘၣ်တူၢ်တၢ်နးတၢ်ဖှီၣ်, ပကဘၣ်ကွၢ်ဆၢၣ်မဲာ်တၢ်, တချုးလၢပအိၣ်ဖျဲၣ်ဒီးပကီၢ်သူလ့ၤ ပကဒိးန့ၢ်ဘၣ်တၢ်လၤကပီၤဝဲန့ၣ်, ပမ့ၢ်လဲၤဒ်သိး KNU အတၢ်လဲၤကျဲန့ၣ် လၢယကစၢ်အဂီၢ်န့ၣ်နီၤ ပကလီၤကဒီးပတူၢ်တၢ်ဆါ ပဆါနး အိၣ်ဖျဲၣ်ထီၣ်, အိၣ်ဖျဲၣ်ထီၣ် တတုၤဘၣ် သံ သံကွံာ်, ပတူၢ်ဆါကလီကလီလိာ်သး ပဖိလၢအိၣ်ဖျဲၣ်န့ၣ်သံကွံာ်, တမူဘၣ်. အဝဲန့ၣ် KNU တၢ်လဲၤကျဲကဲဒီး federalism, မ့မ့ၢ် KTLA အကျဲလၢကလဲၤလၢ အပှၤကလုာ်တၢ်သဘျ့န့ၣ် အဟၢဖၢဆါတူၢ်တၢ်နး ဆီ အိၣ်ဖျဲၣ်ထီၣ်, အိၣ်ဖျဲၣ်ထီၣ်, ဒီးတုၤလၢအိၣ်ဖျဲၣ်ထီၣ်လံန့ၣ် အဝဲဒၣ်န့ၣ် ကမ့ၢ်ဝဲဒၣ် ဖိလၢအမူ ကီၢ်သူလ့ၤလၢအမူ တမ့ၢ်သံဘၣ်. အဝဲန့ၣ် ပပှၤကညီတၢ်လဲၤကျဲ KTLA တၢ်လဲၤကျဲန့ၣ် ပထံၣ်ဒီးတနံၤ ပကွၢ်စိဒီးတနံၤအဃိန့ၣ် ပတဟးဂီၤဘၣ်. ပှၤမ့ၢ်တဲအၢတဲသီပှၤထဲလဲၣ်ဘၣ်ဆၣ်သနာ်က့န့ၣ် ပသးတဟးဂီၤနီတဘျီဘၣ်. ပှၤလၢအနၢ်လိၤအနၢ်က့ၤအိၣ် အိၣ်လၢတၢ်လီၢ်ကိးပူၤဒဲးလီၤ. KNU ကျါန့ၣ် ပှၤလၢအနၢ်လိၤ ပှၤနၢ်က့ၤအိၣ်, KTLA ကျါန့ၣ် ပှၤနၢ်က့ၤအိၣ် ပှၤနၢ်လိၤအိၣ်, တၢ်ခဲလၢာ်ခဲဆ့န့ၣ်အိၣ်လီၤ. ပတပာ်ဒံးပာ်ကမၣ်တၢ်သ့ဘၣ်. ညၣ်တဘ့ၣ်အုၣ်ဒီချံတမ့ၢ်ဘၣ်. အဃိန့ၣ် ပှၤလၢအဆီၣ်ထွဲ KTLA န့ၣ် ဆဲးဆီၣ်ထွဲအီၤ, ဒီးဒ်ယတဲတ့ၢ်သုအသိးန့ၣ် သုမ့ၢ်နၢ်ပၢၢ်န့ၣ် ပှၤလၢအဆီၣ်ထွဲ KNU ဒီးဆီၣ်ထွဲအီၤ, မၤအီၤ သးတြီတအိၣ်ဘၣ်. ဒီးဒ်ယတဲသုအသိးန့ၣ် သုကထံၣ်ဘၣ်ဒၣ်ဒ်အံၤလီၤ. တမ့ၢ်လၢ ကတိၤဆိဒီးဝံကတိၤဆိဒီးဘၣ်နီၤ, နာ်က့န့ၣ် တၢ်ပဲာ်ထံနီၤဖးဘၣ်နီၤ, ဒီးကလဲၤအသးဒ်န့ၣ်လီၤ. သုဆိကမိၣ်ပိာ်ထွဲပှၤ, အဃိန့ၣ် တၢ်လၢကမၤအသးန့ၣ် ကမၤအသးဒ်န့ၣ်လီၤ. ဘၣ်မနုၤလဲၣ် ပမ့ၢ်အိၣ်ဒီးတၢ်ပာ်သးဒ်အံၤ, လၢပတၢ်ပာ်သးလၢ KNU တၢ်လဲၤကျဲ ဒီး KTLA တၢ်လဲၤကျဲန့ၣ် အဃိန့ၣ် ပပှၤကလုာ်ပှၤကညီသ့ၣ် အခဲအံၤန့ၣ် ပတူၢ်တၢ်ဆါလီၤဂာ်ဒ်သိးဒီး ဖိသၣ်အိၣ်လၢဖၢပူၤဒီး ကအိၣ်ဖျဲၣ်ထီၣ်လီၤ. ပဘၣ်နးဘၣ်ဖှီၣ်, ပဘၣ်ဃ့ၢ်မှံဟးဖျိးအိၣ်လၢထံဂုၤကီၢ်ဂၤ, ပပှၤကလုာ်ပှၤကီၢ်ပှၤခဲအိၣ်ဒီးအိၣ်လီၤဒိလီၤတီၤ, ပှၤမၤသံမၤဝီ, တၢ်ခွဲးယာ်တအိၣ်ဘၣ်, ပှၤကူၣ်သုးကဒဲကဒဲအ့ၣ်လိာ်သး, လီၤဒိလီၤတီၤ, ကျိၣ်စ့တအိၣ်ဘၣ်, တၢ်ခဲလၢာ်ခဲဆ့န့ၣ် ပလီၤဒိဒီးတၢ်ခဲလၢာ်လီၤ. ပဆါ ပပဆါ, နာ်က့န့ၣ် တၢ်ဆါဝံၤန့ၣ် KTLA န့ၣ် တၢ်ဆါတခါန့ၣ် ပကဒုးအိၣ်ဖျဲၣ်ဒီးကွံာ်ဝဲဒၣ်ကီၢ်သူလ့ၤ လၢအမ့ၢ်တၢ်မူ, မ့မ့ၢ် KNU န့ၣ် ဆါဒ်သိးလီၤ, အိၣ်ဖျဲၣ်ဒီးကွံာ်ဝဲဒၣ် မ့ၢ် online ပယီၤ ကီၢ်ပယီၤ ကလဲၤသးဒ်န့ၣ်လီၤမးနီၤ, ဘၣ်တဘၣ်ဒ်န့ၣ် သု ပဲာ်ထံနီၤဖးသ့, သု comment က့ၤယၤသ့, သုတဲက့ၤယၤသ့, ယဆိကမိၣ်န့ၣ် ဒ်န့ၣ်လီၤမးနီၤ, ယၤတဂၤလီၤ, မ့ၢ်ဘၣ်ကမၣ်ဒီး ယတၢ်ခွဲးတၢ်ယာ်လီၤနီၤ. အဃိန့ၣ် ယမ့ၢ်တဲဟးဂီၤပှၤသုဒီး ဝံသးစူၤလီၤနာ်က့န့ၣ် တၢ်ပဲာ်ထံနီၤဖးဒ်ကအိၣ်ဒၣ် ကလဲၤအသးဒ်န့ၣ်လီၤမး လၢယတၢ်နၢ်ပၢၢ်န့ၣ်. အဃိန့ၣ် ယဆၢမုၢ်လၢ်လၢ ပကအိၣ်ဒီး တၢ်ပာ်သးတမံၤဃီ, တၢ်မုၢ်လၢ်တမံၤဃီ, ဟဲအိၣ်ကး ဟဲဟ့ၣ်လီၤတၢ်တၢ်ခွဲးတၢ်ယာ် ဒီးမၤသကိးတၢ် ဒီးလဲၤသကိးဆူ တၢ်မၤနၢၤ, တၢ်မၤနၢၤနီၤ, တၢ်မၤနၢၤန့ၣ် အိၣ်ခံမံၤနီၤ, အိၣ်ခံကလုာ်နီၤ. အဝဲနံၤလၢဂ့ၤနီၤ.